နံၤဒုး ဖုပုၢ်မံလၤခဲတဲလီၤတၢ်လၢပျၢၤလီၤ ဖိသ့ၣ်လံၤသ့ၣ် အိၣ်ခိးဒိကနၣ်ကိးဒံကိးဂၤဒဲး ဖုကတဲဝဲဒၣ်ဖိၣ်ဃဲဒီးထူၣ်ပှၤထူၣ်န့ၣ် လၢပျၢၤတဘျီန့ၣ် လၢပျၢၤတဘျီဒုးသ့ၣ်ညါဘၣ် အဝဲဒၣ် ပှၢ်စီၤပၤအိၣ်ဝဲဒၣ်တဝ့ၢ် တဲဝဲဒၣ် ပှၢ်စီၤပၤအိၣ်ဝဲဒၣ်တဝ့ၢ်န့ၣ်ဒုး သ့ၣ်အိၣ်လၢ ဝ့ၢ်ခိၣ်ဝ့ၢ်ပူၤဒိၣ်ကတၢၢ်လီၤနၤ ဝ့ၢ်ပၢ်န့ၣ်ဒုး စီၤပၤတဂၤန့ၣ်ဒုး စီၤပၤဒိၣ်ကတၢၢ် အိၣ်ဝဲဒီးအဖိသဒါ နီၢ်ပၤမုၣ်တဂၤ နဟ့ၣ်န့ၣ်ဒုး ကွၢ်ဝဲဒိၣ်ထီၣ် ဒိၣ်ထီၣ်နၤ အဖိမုၣ်နီၢ်ပၤမုၣ်န့ၣ် ကွၢ်ဝဲဒိၣ်ထီၣ် ယံာ်ထီၣ်ထီထီၣ် ယံာ်ထီၣ်ထီထီၣ်ဒုး တၢ်လိၣ်ဘိဖိထီၣ်လံ န့ၣ်ဒုးလၢ ပှၢ်ပူၤန့ၣ်နၤ အိၣ်ဝဲဒီးထူၣ်ပှၤထူတဘ့ၣ်နၤန့ၣ် ထူၣ်ပှၤထူဒီမိၢ်ဖးခံဘ့ၣ်န့ၣ် တထံၣ်န့ၣ်ဒုး ဒ်သိးလၢ အဝဲဒၣ်ထူၣ်ပှၤထူခံဘ့ၣ်န့ၣ်ဒုး ဟးယူၤနၤဧၢ, တထံၣ်န့ၣ်ဒုး ဟးယူၤဝဲန့ၣ်ဒုး သ့ၣ်ညါဘၣ် ဟးယူၤဝဲလၢ ဒုးဟးက့ၤတဲာ်ဘၣ်လၢ ပှၤစီၤပၤဖိမုၣ်တဂၤဟံၣ်န့ၣ်နၤ ဟးက့ၤယူၤတဲာ်ဘၣ်လၢန့ၣ်ဒုး စီၤပၤဖိမုၣ်ထံၣ်လီၤအံၤအံၤ ထူၣ်ပှၤထူခံဘ့ၣ်ပျဲၢ်သ့ၣ်ဘီၣ်သ့ၣ်ဧၢ, တဲဝဲဒၣ်သုကွၢ်မ့ၢ်ထူၣ်ပှၤထူခံဘ့ၣ်ဒုး မ့ၢ်ဒိၣ်တၢ်ဂ့ၤ ဒိၣ်တၢ်ဝါလံ, ထံၣ်န့ၣ်ဒုးတၢ်ဝဲကွၢ်ထွဲဝဲခံအပျဲၢ်အဘီၣ်သ့ၣ် ကွၢ်ထွဲခံလဲၣ်, ဝဲပြးလီၤမၢ်ဝဲပုၢ် က့ၤယူၤနၤဒ်န့ၣ်ဒုး ဒ်သိးလၢဖိၣ်ဃဲဆီဒံၣ်ဂီၤအိၣ်ဝဲဒီးအဖံလၢ အဝဲဒၣ် ပှၢ်ပူၤန့ၣ် ဖဲထံၣ်ဖဲဃုအဖံကယူၤန့ၣ် အမံၤလၢဖိၣ်ဃဲဆီဒံၣ်လီၤန့ၣ် ပၢ်ဒ်သိးလၢဖိၣ်ဃဲဆီဒံၣ်န့ၣ်ဒုး အိၣ်ဝဲဘျီဒုး ဖဲးအီၣ်ဝဲဒီးသံၣ်ဒီးဃုက့ၤ နၤဒ်န့ၣ်ဒုး ဖဲးဝဲဒီးသံၣ် ဖဲးဝဲဒီးဃုတဂၤ ယံာ်ဘျီတၢ်ဟးက့ၤယူၤလၢဖီခိၣ်ဒီး ကရံကရံကရံ ဝဲမိၢ်ဒီခိၣ်ခွါကစၢ် ထူၣ်ပှၤထူခံဘ့ၣ်ဒုး မ့ၢ်အဂ့ၤသံအဝါလၢာ်မးလီၤ ကပြုၢ်ကပြီၤညါန့ၣ် တထံၣ်န့ၣ် ပှၤထူၣ်ပှၤထူခံဘ့ၣ်ဒုး ဂ့ၤဝဲကွၢ်ဆွဲကွၢ်ဆွဲအတၢ်ခံတဒၢ လၢတၢ်ပိာ်မုၣ်ခိၣ်န့ၣ် ဒ်သိးလၢဖိၣ်ဃဲန့ၣ် ပှၤဒ်န့ၣ် ဖဲးသံၣ်ဖဲးဃုဖဲန့ၣ်ဒုး အဝဲအိၣ်ဒၣ်န့ၣ် ယံာ်ထီၣ်ထီထီၣ်ဘျီဒုး ပှၤကလဲၤဟးဃုအီၣ်ဝဲဒ်န့ၣ် ဝဲလဲၤဃုဟးန့ၣ် လဲၤဃုဟးထီၣ်ယိးထီၣ်ဝဲဒီးအချံၣ်တဆိ လဲၤန့ၣ်ဒီးပျၢ်တလၢဘျီလဲၤဝဲလၢ ပှၤမုၢ်သီထိကနၢဘျီဒုး ထံၣ်အီၣ်တၢ်ဖိလံၤဖိဃၢ်ယ့ ယံာ်ယံာ်ဝဲလဲၤထူၣ်ပှၤထူခံဘ့ၣ်ဟးက့ၤယူၤဒီးလံ နၤဝဲလဲၤဘၣ်လၢအခိၣ်ဒီန့ၣ် ဟးက့ၤယူၤအိၣ်လၢ ကစၢၢ်ခိၣ်န့ၣ်ဒ်န့ၣ် မုၢ်ဘၣ်လီၤလံနၤ ထူၣ်ပှၤထူခံဘ့ၣ်န့ၣ် က့ၤယူၤဝဲကွၢ်ထွဲခံယူၤယူၤယူၤကၠီလၢ ဖီတခိၣ်န့ၣ်ဒုး အခံန့ၣ်ဒုးပၢ် မုၢ်ဟါဝဲကွၢ်ကွၢ်ကွၢ်တၢ်တယူၤထီၣ်လၢၤဘၣ် နၤအီၤ ထူၣ်ပှၤထူခံဘ့ၣ်န့ၣ်ဒုး တယူၤထီၣ်လၢၤဘၣ်လီၤဒုး အတၢ်အိၣ်ဖဲန့ၣ်လီၤဒ်န့ၣ်ဒုး အဝဲကွၢ်တၢ်မံဖဲန့ၣ်လီၤနၤဒ်န့ၣ်ဒုး ပှၤဒ်သိးလၢ ပှၤဖိၣ်ဃဲတဂၤဃီဒုး ကွၢ်ထွဲထူၣ်ဒုး ဟးက့ၤနၤဧၢ ဒ်န့ၣ်ဒုး ဟးက့ၤဝဲလၢအသံၣ်ဟးကုာ် ဟးက့ၤကျီနီၣ်ကၠီၤမံၤဝဲန့ၣ် အိၣ်ဝဲဒၣ်ကျီနီၣ်ကၠီၤမံၤန့ၣ် ကျီကျီကျီဝဲဝံၤလံ ဒ်န့ၣ်ဒုး ကျီနီၣ်ကၠီၤမံၤဝံၤဘျီဒုး ပှၤဒ်န့ၣ်ဒုး အိၣ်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 ဝဲကွၢ်တၢ်ဟဲကိးမုၢ်နံၤ နၤဒ်န့ၣ်ဒုး အတၢ်လဲၤယူၤန့ၣ် လဲၤယူၤတဲာ်ဘၣ်ဒီးလၢ ပှၤစီၤပၤဖိမုၣ်တဒါ ဘၣ်လၢအစံၣ်လီၤဟးလၢဖီကျိနၤဒ်န့ၣ် ပှၤဝဲကွၢ်ထွဲခံဘျီ အဝဲထူၣ်ပှၤထူခံဘ့ၣ်ဒုး ပှၤတထံၣ်န့ၣ်ဒုး အဝဲက့ၤထီၣ်လၢ ဒၢးပူၤန့ၣ်ဒ်န့ၣ်ဒုး ဝဲက့ၤတဲဒၣ်မိၢ်သ့ၣ်ပၢ်သ့ၣ်ဧၢ ဒီးဒၣ် လဲၤဃုန့ၢ်ကွၢ်ယၤထူၣ်ပှၤထူခံဘ့ၣ်န့ၣ်အံၤ ဒီးအဖိမုၣ်နထံၣ်ဒီးသ့ဒီးထူၣ်ပှၤခဲလၢာ် ဒီးဒၣ်နလဲၤကွၢ်လၢဖီကျိပူၤန့ၣ် တနံၤန့ၣ် အတၢ်ဟဲက့ၤယူၤလီၤ ခ့ခါဘၣ်န့ၣ် ဒ်သိးစီၤပၤဃီန့ၣ် တနာ်အီၤအဖိမုၣ်ဘၣ်အဃိန့ၣ် တထံၣ်န့ၣ်ဒုး ဒ်သိးလၢ စီၤပၤဟီလဲၤဆ့ၣ်နီၤအိၣ်ခိးကွၢ်လၢ တ့ထီၣ်ဒီးတၢ်အိၣ်ဘှံးလီၤပၢ် တထံၣ်န့ၣ်ဒုး တၢ်ဟးက့ၤယူၤလံ အစ့ဘၣ်ဟးက့ၤယူၤ ကပြုၢ် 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 ပှၤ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  စီၤလိၣ်စီၤပၤကွၢ်ဒုး လီၤကီသံနၤ ထူၣ်ပှၤထူတခံဘ့ၣ်ဒုး တထံၣ်ဒုး လီၤကီတပှၢ်လီၤ တထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤဘၣ်တထံၣ်န့ၣ်ဒုး တဲဝဲဒၣ်ထံၣ်န့ၣ်ဒုး ဝဲဒိထီၣ်ဝဲဒၣ်မိၢ်န့ၣ် ကု ကု ကုဒုဒုနၤထံၣ်န့ၣ်ဒုး ဒိထီၣ်မိၢ်လံ, ကုဒုဒု ကုဒုဒု ဝံၤဘျီဒုး ပှၤအပျဲၢ်အဘီၣ်ဟဲတုၤလံ, နၤထံၣ်န့ၣ်ဒုး အပျဲၢ်အဘီၣ်ဟဲတုၤဘျီဒုး ပှၤတထံၣ်ဘျီဒုး ဘၣ်လဲၣ် တဲဝဲဒၣ် ကစၢ်စီၤပၤဒိထီၣ်မါမိၢ် ဒိထီၣ်မါကစီၤဒုး မ့ၢ်တၢ်လိၣ်မ့ၢ်အါ, ပျဲၢ်တဲဝဲဒၣ် ပှၤလဲၤလူၤဃုန့ၢ် ထိၣ်ပှၤထူခံဘ့ၣ်န့ၣ် မ့ၢ်ဘၣ်ဒုး သးကပျီညီဒီးသးဖိတဒါအံၤလီၤ. မုၢ်ဃ့ၢ်လီၤန့ၣ် ဖဲအခ့အခါဘၣ်န့ၣ်ဒုး သုလဲၤခ့ခါန့ၣ် ဟဲကွၢ်နီၤ ပှၤကညီလၢဟးပှၢ်မုၢ်သီသိပူၤပၢ်ထံၣ်န့ၣ်ဒုး အခ့အခါဘၣ်လံ ပှၤကညီလၢကလဲၤပှၢ်မုၢ်သီ လဲၤဆ့ၣ်နီၤအိၣ်ခိးကွၢ်တၢ်လၢ တၢ်အိၣ်ဘှံးလီၢ်န့ၣ် လဲၤအိၣ်ခိးကွၢ်တၢ်လၢတၢ်အိၣ်ဘှံးလီၢ်လံ, ထံၣ်န့ၣ်ဒုး ပှၤအခါဘၣ်လၢ 4 နၣ်ရံၣ်ဒိထိၣ်ပှၤထူဘၣ်က့ၤမံန့ၣ်, ထံၣ်န့ၣ်ဒုး က့ၤလံ, ဟးက့ၤယူၤသီၣ်ကရၢကရၢကရၢကတပၤအံၤ, စီၤပၤပျဲၢ်သ့ၣ်ဘီၣ်သ့ၣ်ကွၢ်ထီၣ်ဒုးဆိဧါ, တဒၣ်ကဲဃဲ, နထိၣ်ပှၤထူခံဘ့ၣ်ဒုး မၤမ့ၢ်န့ၢ်ဒုး ဂ့ၤ နၤတဒုး ထံၣ်န့ၣ်ဒုး စီၤပၤတဲဘၣ်လဲၤဃုနၤ, မ့ၢ်ဘၣ်လဲၤဃုဒီးပကလဲၤဃု, တဲဝဲဒၣ်, မုၢ်ဆ့ၣ်ထီၣ်တနံၤပှၤကညီလၢကဟးလၢပှၢ်မုၢ်သီထိပူၤန့ၣ် ကတဲာ်ကတီၤထီၣ်သးလံ, ထံၣ်န့ၣ်ဒုး ကတဲာ်ကတီၤထီၣ်ဝဲအသးဘျီဒုး ပှၤထံၣ်န့ၣ်ဒုး ဝဲဟဲဃုလီၤန့ၣ် ဝဲဃု ဒ်သိးလၢဖိၣ်ဃဲန့ၣ် ကူးဘုကူးဟုကလံက့ၤ, နၤတကူးဘုကူးဟုမ့ၢ်ဝံၤဒုးကလဲၤဟးက့ၤ, နၤတန့ၣ်ဒုး ပှၤဒ်သိးလၢပှၤဖိၣ်ဃဲခီန့ၣ် ကူးဘုကူးဟုဝံၤလီၤဒုးကလဲၤဟးဘျီဒုး ပှၤကစၢ်ဂုာ်ကၠိဝဲ ကူးဝဲဘုန့ၣ်, နၤတဒုး ကူးဝဲဘုဝံၤလံ, ထံၣ်န့ၣ်ဒုး ပှၤပၢၤလီၤတဂၤလီၤ, ဝံၤထီၣ်ဝဲဝံၤလီၤလၢဒ့ရ့ၣ်ပူၤဘျီဒုး, ထံဧၢ, တဲဝဲဒၣ်, သးကဟးယ့လီၤ, ထံတဲအီၤဒုး မ့ၢ်ဟးဒီးဟးတၢ်လံၤဖိထံၣ်ဒုး ဝံၤတအိၣ်လၢ မၤအီၣ်မၤအီလၢၤဘၣ်, ဝံၤထီၣ်လၢဒ့ရ့ၣ်ပူၤလၢာ်လံ, ထံၣ်ဒုးမုၢ်ဆ့ၣ်ထီၣ်တနံၤ, ဒ်သိးလၢဖိၣ်ဃဲဆီဒံၣ်န့ၣ်ဒုး, ထံၣ်န့ၣ်ဒုးဝံၤထီၣ်ဝဲဒၣ်ဒီးမ့ၤဘိၣ်ထံဘိၣ်ဝံၤဘျီဒုးလဲၤ လဲၤ လဲၤ လဲၤတုၤဝဲလၢ တၢ်လူၤခိၣ်န့ၣ်နၤ ဝဲကွၢ်ဒီးထိၣ်ပှၤထူခံဘ့ၣ်ဂၤက့ၤယူၤက့ၤက့ၤကၠီသ့ၣ်ခိၣ်န့ၣ်ခံန့ၣ်, ပှၤတလဲၤတၢ်ဒုးမုၢ်ဟါဒီးမ့ၤဘိၣ်တပာ်ထံဘိၣ်တပာ်ယူၤဘျီဒုးဝဲဘျံးခိၣ်ဟးက့ၤနၤ ဘျံးခိၣ်ဟးက့ၤတုၤဝဲလၢ အတၢ်လီၢ်န့ၣ်ဘျီဃ့အီၣ်ဝဲဒီးတၢ်ဖိကူတၢ်ဖိညီယဲၢ်အီၣ်တၢ်က့ၤခးအီၣ်လၢကျဲန့ၣ်, ပှၤ တဲဝဲဒၣ်ဖံဧၢ, တဲဝဲဒၣ်အံၤဒုး ယမ့ၢ်လဲၤဒီးဃုအီၣ်လၢခံန့ၣ် ယကမံတီၢ်ဒီးဆူန့ၢ်ကွၢ်သးမ့ၤတိၢ်ပ့ၤနီၣ် နွံဘ့ၣ်န့ၣ် တဲဝဲဒၣ်, ဒီးဖံတီ တထံၣ်န့ၣ်ဒုး အဝဲဃုန့ၢ်ဝဲဒၣ်အလံၤ ကံအီၤန့ၢ်ဝဲဝါဘျီလံ, တထံၣ်န့ၣ် ယီၢ်န့ၢ်ဝဲမ့ၤတိၢ်ပ့ၤဝံၤဘျီဒုး ပှၤမုၢ်ဆ့ၣ်ထီၣ်တနံၤဒုး ဖးပျဲၢ် ပုၢ်ထီၣ်ဒီးအချံၣ်ခိၣ်ဒီးမ့ၤတိၢ်ပ့ၤနွံဘ့ၣ်ဒုးလဲၤ လီၤနၤတထံၣ်န့ၣ် လဲၤ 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 လဲၤတုၤလၢ အတၢ်ကိၤခိၣ်မုၢ်ကဟါလီၤနၤတထံၣ်ဒုး ဝဲစံၣ်လီၤလၢအကွၢ်လၢ်ပူၤန့ၣ် စံၣ်လီၤလၢကွၢ်လၢ်ဘျီ တချုးတုၤလီၤဒံးကစၢၢ်ကပၤလိၤဘျီ မုၢ်ဘၣ်န့ၢ်အီၤဖဲန့ၣ် ဝဲမံတီၢ်ဝဲန့ၣ်ဒီး ကွၢ်ဒီးတၢ်တလိၣ်အံၤဒီးစံၣ်လီၤတၢ်ဒီး ဘၣ်န့ၣ်ညီတီၤက့နၤ အိၣ်ဒီးထံတချၢးဖဲန့ၣ် အံၤဘျီဒုးဝဲစံၣ်လီၤအိၣ်ဖဲန့ၣ် ကးထီၣ်ဝဲအမံၤတိၢ်တၢ်မံၤတိၢ်ပံၤတဂၤ ကးလီၤဝဲဘျီဒုး ပှၤတထံၣ်ဒုး ပၢၢ်ထီၣ်လၢအဂုၢ်တဘိဒီး ရူရူရူနၤဝဲ အဂုၢ်တဘိဒီးဟဲထီၣ်ဒုးရၤလံတထံၣ်န့ၣ်ဒုး အဝဲကးလီၤဘျီဒုး ဆ့ၣ်နီၤအဂုၢ်တဘိဟဲဘျိၣ်ဟဲဘျိၣ်တုၤလၢအဂီၤထံးနၤ ပှၤအဂုၢ်တဘိဒီး ခွါဆီဒံၣ်ဧါ, ဒီးနမ့ၢ်နကလဲၤနက့ၤဖုလဲၣ် တဲဝဲဒၣ်, အါ လဲၤက့ၤနီၢ်လိၣ်ဧါ, ယဟးမုာ်ဒိၣ် ယကလီၤပှၤ တဲဝဲဒၣ်ဒီး နဟးမုာ်ဒိၣ်မးတၢ်လီၢ်တဖၣ်အံၤဒီး ပှၤဟဲတဘူၣ်ပှၤက့ၤတဘူၣ်နီၤ, ဘျီပှၤမ့ၢ်ဟဲတဂၤဒီး ယမ့ၢ်တအီၣ်ဘၣ်ဒီး တၢ်ဂၤဒီးအီၣ် တဲဝဲဒၣ်, ပှၤတဲဝဲဒၣ်လၢနၤတဂၤဒုး မ့ၢ်နကလဲၤယဲၢ်ဖုလဲၣ် တဲဝဲဒၣ်နၤတဂၤအံၤ, ပှၤတဲဝဲဒၣ်ဖဲသးတၢ်လိၣ်လဲၤသးကလဲၤလီၤ, တဲဒၣ်နမ့ၢ်အီၣ်ယၤနာ်က့ ယမိၢ်ယပၢ်တအိၣ်ယအိၣ်ယဖံတဂၤလီၤ, အီၣ်ဝံၤယၤဃီတဲဝဲဒၣ်, ယဘၣ်ဟးယၤယၤအါ ဝဲတဘူၣ်ဘီဒုးတအီၣ်ဘၣ် ထံၣ်န့ၣ်ဒုး တဲအီၤကလီၤ တဲတကိးသးဝံၤဘျီဒုး ပှၤဘူးထီၣ်လၢဖးဖီမုၢ်ဂုၢ်ဘိန့ၣ်က့ၤ တထံၣ်ဒုး က့ၤလၢအလီၢ်ကျဲဘျီဒုး ပှၤဒ်သိးလၢ ဖိၣ်ဃဲဆီဒံၣ်ဂီၢ်န့ၣ် မံဘၣ်သးလီၤတထံၣ်န့ၣ်ဒုး မံဘၣ်သးလံ တထံၣ်န့ၣ် မံဝဲဒၣ်တုၤလၢ အဝဲဒၣ်မုၢ်ဝါထီၣ်ဘျီ ထိၣ်ချုးကမဲာ်ကံၣ်ကၠိဘျီဒုး ပှၤ တထံၣ်န့ၣ်ဒုး ဝဲလဲၤကျီန့ၢ်ဝဲဝၣ်ပီၤတပီၤ ဒၢလီၤအီၣ်ပာ်ဝဲထံန့ၣ် ကးလီၤအမံၤတိၢ်ပံၤဘျီဒုး ပှၤတထံၣ်န့ၣ်ဒုး လဲၤဒိလီၤနၤတထံၣ်န့ၣ် မုၢ်ဝါထီၣ်အီၣ်ဝံၤအီၣ်ဝံၤလီၤ လဲၤ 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 ပှၤတထံၣ်ဒုး ဘၣ်လဲၤတၢ်ဖးယံၤနၤတထံၣ်ဒုး ဝဲလဲၤထီၣ်ထီၣ်ဒီးကစၢၢ်တဖျၢၣ်တဘျီဒုး ပှၤ ကစၢၢ်ခိၣ်ဒီးလံနၤ ဝဲကွၢ်ကၠိလီၤဒုး ပှၤထိၣ်ဒီမိၢ်ဖးခံဘ့ၣ်န့ၣ် ထိၣ်ပှၤသူ ဒီမိၢ်ဖးခံဘ့ၣ်န့ၣ်ဒုး ဟဲတက့ၤဒီးလံ နတၢ်ဝဲကွၢ်လီၤဘူးဒီးကဲပှၤမ့ၢ်ဂီၤဂီၤလါလါ ဘီဘီဟ့ဟ့မးလီၤ နတထံၣ်န့ၣ်ဒုး ပှၤတထံၣ်န့ၣ်ဒုး ပာ်လဲၤတၢ်ဒ်ဒုး ကစၢၢ်ကဆူးဒုး အိၣ်မးတကဘျံးခံကဘျံးဒံးလီၤ တဲဝဲဒၣ်ပှၤ လဲၤဒီးလီၤတထံၣ်န့ၣ် လဲၤလီၤတုၤတကုာ်လီၤဒုး ပှၤတုၤလီၤဒီးကစၢၢ်ခီၣ်ထံး လံ နတုၤလီၤကစၢၢ်ခီၣ်ထံးဒီးမုၢ်ပခံးန့ၣ်တ့ၢ်အီၤလံ မုၢ်ခံးန့ၢ်အီၤလံ တ့ၢ်ဂီၤန့ၣ် ဝဲကးလီၤမ့ၤတိၢ်ပံၤန့ၣ် ပှၤမုၢ်ခံး ဖဲတၢ်လိၣ်ဘျီဒုး ကးလီၤမ့ၤတိၢ်ပံၤ အီၣ်အီၣ်ဝံၤဘီသူၣ်ဒုး ဟဲကစီၤတၢ်မံၤ မံၤ မံၤ မံၤနၤ ဟဲကစီၤ ကစီၤ ကစီၤ ကစီၤတၢ်န့ၣ် တုၤလၢအါ ပှၤ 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 ခွါဆီဒံၣ်ဧၢ တဲဝဲဒၣ်မ့ၢ်နကလဲၤ နကက့ၤယဲၢ်ဖုလဲၣ် တဲဝဲဒၣ်ခွါဆီဒံၣ် အါ ဝဲတဂၤခီဒုးဒီး တဟးကလဲၤဟးတဲာ်မုၢ်ဟးတဲာ်နၤ ဒီးတၢ်လီၢ်ဖဲဒီး ပှၤဟဲတဘူၣ်နီတဂၤဒီး နဟဲမးလၢနဟဲဒီး ယအီၣ်လၢာ် ယအီၣ်မ့ၢ်တလၢာ် ပှၤအီၣ်လၢာ်ဒီး အါ တဲဝဲဒၣ် ဒိၣ်ခွါဘီသူၣ်ဧၢ တဲဝဲဒၣ်နအီၣ်ယၤနာ်က့ ယမိၢ်တအိၣ်ယပၢ်တအိၣ်ကၠီကၠီဘၣ် ယဘၣ်အိၣ်ဃဲအိၣ်ဖှိၣ်ဃဲကဒီးယဖံလီၤ တဲဝဲဒၣ် ဒီး အါ မ့ၢ်တဲတအီၣ်နၤဘၣ် မ့ၢ်တဲဒုးနဘၣ်ဝဲနဟးယၤလၢဟး ယကလီၤ ထံၣ်နာ်က့တၢ်ဖိလံၤဖိဃၢ်ဖဲမဲာ်ညါန့ၣ်တခါလၢၤဘၣ် ဒ်သိးဖိၣ်ဃဲဆီဒံၣ် အံၤဘျီဒုးဘီသူၣ်တဒုက့ၤလံ တထံၣ်န့ၣ်ဒုးဘီသူၣ်ဒုက့ၤဘျီဒုး ဝဲအိၣ်လီၢ်ခံအဝဲမံဘၣ်သးနၤတထံၣ်ဒုး အဝဲမံဘၣ်သးဘျီဒုး တထံၣ်န့ၣ်ဒုး မံ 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 မံဝဲတုၤမုၢ်ဝါဆ့ၣ်ဝါထီၣ်လံ ထိၣ်ချုးကမဲာ်ကံၣ်ကၠိ ကြ့ကြ့ကြးကြး နၤတထံၣ်န့ၣ်ဒုး ထိၣ်ချုးကမဲာ်ကံၣ်ကၠိထီၣ်ဘျီဒုး ပှၤ အါဒ်သိးလၢ အဝဲန့ၣ်ဂဲၤထၢၣ်လံ ဂဲၤထၢၣ်ဘျီဒုး ဒါထံပီၤတပီၤလဲၤဒၢးပာ်ထံဘျီ အီၣ်မ့ၤတိၢ်ပံၤသဲးမတၤသဲးအီၣ်ဝံၤလံ တထံၣ်န့ၣ် လဲၤလီၤနၤ မုၢ်ဆ့ၣ်ထီၣ်ဝံၤလီၤ လဲၤ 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 ထီၣ်တုၤလီၤလၢ ကစၢၢ်ဖျၢၣ်အခိၣ်န့ၣ် တုၤလၢကစၢၢ်ဖျၢၣ်န့ၣ်အခိၣ်ဒုး ပၢ်အအိၣ်မုာ်ဘၣ် ဒီးလဲၤထီၣ်တုၤဝဲန့ၣ်ဒီးကစံၣ်လီၤဒီး ပၢ်ဝဲကွၢ်ထိၣ်ခံဘ့ၣ်ဟဲက့ၤမံပီၣ်ပိာ်ပိာ် ဝဲကွၢ်ထီၣ်သ့ၣ်တခိၣ်န့ၣ် အခံန့ၣ်ဒုး မ့ၢ်လုာ်လုာ်လါလါဘီဘီဟ့ဟ့ထီကတၢၢ်လီၤနၤ သ့ၣ်ဖုလဲၣ် တထံၣ်န့ၣ်ဒုးလံ ဝဲထံၣ်လံ တထံၣ်န့ၣ်ဒုး ပၢ်ဝဲလီၤလီၤတထံၣ်န့ၣ်ဒုး အဝဲလီၤလီၤလီၤတုၤလီၤလၢ အဝဲဒၣ် ကွၢ်လၢ်ပူၤလိၣ်ဒီးမုၢ်ခံနီၤဖဲန့ၣ်နၤ တထံၣ်န့ၣ် မုၢ်ခံဘျီဒုး ဝဲတ့အီၣ်ဖီဖဲန့ၣ်နၤ တ့အီၣ်ဖီဘျီဒုး ပၢ်ပၢၢ်ထီၣ်လၢအဝဲဒၣ် တၢ်သူဒုးနၤ ပှၤ ဒိၣ်ခွါနကလဲၤဖုလဲၣ်နၤ ဒိၣ်ခွါဆီဒံၣ်ဧါ တဲဝဲဒၣ် ယၤဒုးယတလဲၤနီတဘျီဘၣ် အိၣ်ယဟးမုာ်ဒီးဟးညၣ် ဟးညၣ်ထဲယၤအံၤလီၤ တဲဝဲဒၣ် ဒီးန့ၣ် တလဲၤဒီးပှၤတၢ်စှၤယၤနၤ ပှၤတၢ်ဖိတၢ်လံၤ ဟဲ နာ်က့အမဲာ်ညါန့ၣ်က့ဝဲတခးဘၣ် နထံၣ်န့ၣ် ဝဲဒီးတၢ်သူဒုးပှၤတဂၤအံၤဒုးဒီးတဟဲလၢပှၤဟဲလၢအဆံလၢအခွံဒီးပအီၣ်လၢပအ့ၣ်သံ ပှၤတဂၤဟဲထီၣ်ဒုးမ့ၢ်အတၢ်ကလဲၤဖုလဲၣ် သ့ၣ်ညါဘၣ် ပှၤတဲအီၤကလဲၤ တဲဝဲဒၣ်တၢ်သူဒီးယအ့ၣ်သံနၤ တဲဝဲဒၣ် ဒိၣ်ခွါတၢ်သူဧၢ နအ့ၣ်သံယၤန့ၣ်ဂ့ၤဒၣ်ဃီနၤ တဲဝဲဒၣ် ဘီလၢယဘၣ်က့ၤယဘၣ်ဟး တဲဝဲဒၣ် ယဟးဒၣ်အံၤဒုး တဲဝဲဒၣ်ဒီး ယဖံန့ၣ်အိၣ်ကဒါလၢလီၢ်ခံဒီး နကဟးဃုမလဲၣ် ဟးဃုတၢ်နီတမံၤဧါ ဟးဝဲအိၣ်မိၢ်သံပၢ်သံလၢ ဖိၣ်ဃဲဒီးဖံယၤ နမ့ၢ်အီၣ်ယၤန့ၣ် အဂ့ၤဒၣ်ဃီ ဒိၣ်ခွါတၢ်သူဧါ တၢ်တအီၣ်ဘၣ်လၢ ယဘျီဆ့ၣ်နီၤတဲကိးတၢ်န့ၣ် တၢ်သူန့ၣ် တဲတကိး တဲတကိး တဲတကိးဒၣ်ဒီးတၢ်သူန့ၣ် ပှၤမုၢ်ဘၣ်ဘျီဒုး ဝဲတဲဘၣ်က့ၤလီၤနၤ ဒိခွါဆီဒံၣ်ဧၢ, ဒ်သိးလၢခွါဆီဒံၣ်အီၤန့ၣ် တၢ်သူက့ၤဘျီဒီးမံ, တုၤလၢမုၢ်ဆ့ၣ်ဝါထီၣ် ပှၢ်တၢ်ဘ့ၣ်န့ၣ်အပူၤန့ၣ် တ့ၢ်န့ၣ်ဒုး ကဟးဃုအီၣ်လီၤဝဲမ့ၤတိပံၤဝံၤလံ, တ့ၢ်န့ၣ်ဒုး အီၣ်လီၤဝဲမ့ၤတိပံၤဘျီဒုး ဝဲလီၤလီၤတ့ၢ်န့ၣ် လီၤလီၤလီၤတုၤလီၤလၢ ပှၢ်မုၢ်ဖးဒိၣ်ပူၤန့ၣ် တ့ၢ်န့ၣ်ဒုး ဝဲဟးဆှၣ်ကွၢ်ကွၢ်တၢ်လၢ သ့ၣ်ထီ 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 သ့ၣ်ထီန့ၣ် ပှၤဟးကွၢ်တခိၣ်ဝံၤတခိၣ် ဒီးသ့ၣ်တခိၣ်န့ၣ် အယီၢ်တဒ်န့ၣ်န့ၣ် ပှၤတ့ၢ်န့ၣ် ဝဲထီၣ်လၢလၢဟးဒိကိၣ်ဒီး ဝဲကခိးကွၢ်န့ၣ် ပှၤထိၣ်ဖးဒိၣ်ကဲ ထိၣ်ပှၢ်ထူခံဘ့ၣ်န့ၣ်ဒုး ခးဘၣ်လံ အဝဲခိးကွၢ်နၤဒ် အဝဲခိးကွၢ် ခိးကွၢ် ခိးကွၢ် အီၤ တၢ်ဟဲက့ၤမံလၢ သ့ၣ်ခိၣ်န့ၣ်က့ၤဘျီဒီး ဝဲလဲၤမံ ဝဲလဲၤလၢအဖီလာ်ဒ်န့ၣ်ဒုး ပှၤဒ်န့ၣ်လဲၤတုၤလၢအဖီလာ်ဘျီဒုး အိၣ်ဒီးထံတချၢးနၤဒ်န့ၣ် ကွၢ် အိၣ်ဒီးထံတချၢးဘျီဒုး တၢ်မုၢ်ဟါလီၤထီၣ်ယံၤ အိၣ်မုၢ်ဟါလီၤဘျီဒုး ပှၤတထံၣ်ဒုး ဝဲကးလီၤအီၣ်ဝဲအမ့ၤတိပံၤ သဲးမနုၤသဲးအီၣ်ဝံၤဘျီဒုး မၤကဲၤလီၤဒီး မ့ၣ်အူဖးဆါ ဝဲကွၢ်ထိၣ်ခံဘ့ၣ်ဟးက့ၤမံဝဲန့ၣ် ပှၤတထံၣ်န့ၣ်ဒုး ထိၣ်ခံဘ့ၣ်ဟးက့ၤမံဝဲန့ၣ်ဒုး ပှၤမ့ၢ်ဘၣ်ထိၣ်ခံဘ့ၣ်မံဝဲဒုး ဝဲခိးကွၢ်လီၤ ကယူၤထီၣ်မုၢ်ဂီၤခီ မ့ၢ်ကယူၤကျဲဝဲလဲၣ်န့ၣ် ပှၤဒ်သိးလၢဝဲအီၣ်မ့ၤအီထံဝံၤဘျီဒုး ပှၤတၢ်ဟဲလံ နတဲတၢ် ဖးဒိၣ်ဟဲဒုးတတုၤ တတုၤပှၤလၢ်လၢ်လၢ် တၢ်လံၤဆီဒံၣ်ဧါ နကလဲၤနက့ၤဝဲလဲၣ်ဧါ လဲၤနီၢ်လိၣ်လဲၣ် ဃုာ်ဒီးဒၣ်ယဟးကြီဟးကမီၤကါအံၤလီၤ. ပှၤဂၤကွၢ်ဒီးနၤဃုအီၣ်ဃးအၢ ဟးဃုအီၣ်ဃးအီၣ်ဘၣ် ဒီးဒၣ်သးဟးဟဲလီၤ. ပှၤမ့ၢ်တထံၣ်န့ၣ်ဒုး အဝဲအိၣ်ဖဲန့ၣ်လီၤန့ၣ် ပှၤတၢ်ဟဲပျးမံၤအခိၣ်တအိၣ်နၢ်တအိၣ်ဘၣ် ပၢ်ဟဲဒ့ၣ်ပၢ်ပျံၤလီၤလ့ၣ်ခီလီၤကဲ တၢ်ဟဲကးတၢ်ဒီးန့ၣ် ယဘျီတနၤမုၢ်န့ၣ်သီတနၤကျၢၤ သီတနၤကျၢၤန့ၣ်ဒုး အဝဲမံတချုးဘၣ် တနၤမုၢ်န့ၣ်ဒုးသီတနၤကျၢၤဒုး အဝဲမံတချုးဘၣ်ဘျီဒုး ပှၤတထံၣ်န့ၣ်ဒုး တၢ်ဟဲတဲဟဲတဲတၢ်ဒီးဝံၤပှၤ တဂၤစံးအီၣ်ဒီးသးတလီၤ ခံဂၤစံးဒီးအီၣ်ဒီးသးတလီၤန့ၣ် ပှၤတထံၣ်န့ၣ်အီၣ်သးတလီၤဘၣ် တထံၣ်န့ၣ်ဒုးက့ၤ ဝဲတုၤလီၤက့ၤဘျီဒုး ပှၤမုၢ်ဝါတချုးဝါန့ၣ် ပှၤတၢ်အ့ၣ်ဆါလီၤသီၣ် ပြၤပူၤဘါပူၤဘါပူၤဘါ အဝဲဘ့ၣ်သီၣ်ဒီး ပြၤပူၤဘါပူၤဘါန့ၣ် ပှၤတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဝဲကွၢ် တထံၣ်န့ၣ် မုၢ်အိၣ်ကိးမုၢ်ဝါ မုၢ်ဝါထီၣ်လံ ဝဲကးလီၤမ့ၤတိၢ်ပံၤကဘီကဘီန့ၣ် ကးလီၤမ့ၤတိၢ်ပံၤကဘီကဘီဒီး တဲဝဲဒၣ်ဒီး ဖိၣ်ဃဲဆီဒံၣ်ဧၢ ဒီးနကလဲၤဖုလဲၣ် ဒ့ၣ်တဘ့ၣ်န့ၣ်ပၢထီၣ် ဒ့ၣ်တဘ့ၣ်န့ၣ်ဒုး နဒိးခိၣ်ကျၢၢ်လွံၢ်ဂၤယဲၢ်ဂၤန့ၣ် ပၢထီၣ်အါ ဖိဒိၣ်ဖိၣ်ဃဲဆီဒံၣ်ဧၢ တဲဝဲဒၣ်နကလဲၤလဲၣ် အၢ ယထးနီၢ်လိၣ်ဘၣ် ဒီးယကွၢ်နဟးတၢ်တဂၤအံၤဒုး နတဃုအီၣ် နတဃးအီၣ်တၢ်နီတမံၤဘၣ်ဒ့ၣ်ဒီး နတဃုအီၣ်ဃးအီၣ်တၢ်နီတမံၤဘၣ်ဒုး ပှၤအံၤ မ့ၢ်နကဃုအီၣ်ယဲၢ်နဒၣ်လဲၣ် အါ သးဝဲဒၣ်သးဟး သးကဟးသံလီၤက့ၤသးသးလီၤ ဒီးနကဟးသံအီၣ်သးနဘၣ်မလဲၣ် ဒ့ၣ်ဒီးအါ တဲဝဲဒၣ် မိၢ်တအိၣ်ပၢ်တအိၣ်ပုၢ်တအိၣ်ဝဲၢ်တအိၣ်ဧါနၤ ပှၤတထံၣ်န့ၣ်ဒုး ပှၤဟးသံလီၤနသးကါတဂ့ၤ တဒ့ၣ်ဒီး တဟးသံလီၤသး တကွၢ်ကွၢ်ဒ့ၣ်ဘ့ၣ်ဒီးထူဒီးဘ့ၣ် ပှၤတထံၣ်န့ၣ်ဒုး ဒ့ၣ်ဘ့ၣ်န့ၣ်တဲန့ၣ်ဒုး ပှၤတဲဒ့ၣ်ဧၢ မ့ၢ်မၤသံယၤဒီး ယကတူၢ်သံဝဲလီၤအံၤ ဒ့ၣ်တဲအီၤ မၤသံနၤကဘူၣ်ဧါ ဒ့ၣ်ဒီး မ့ၢ်မၤသံလီၤနၤဒုး ခဲကိး နမိၢ်နပၢ်သ့ၣ်ကဟဲတဲအဖိအါတၢ်ပှၤ ယသးကဟးသံလီၤသးသးယၤ ပှၤဒ့ၣ်ဘ့ၣ်န့ၣ်ကွၢ် သးကညီၤဘၣ်ဝဲက့နၤ ပှၤတထံၣ်န့ၣ်ဒုး ဝဲကိးလီၤဒၣ်ဖိမုၣ်ဖိခွါဧၢ ဒ်သိးလၢ ထိၣ်ပှၢ်ထူခံဘ့ၣ်န့ၣ် ဟဲလီၤယူၤ လၢဒ့ၣ်ဂီၤထံးန့ၣ် ဟဲကၠီလီၤဘၣ်လဲၣ် ပှၤတဲဝဲဒၣ် သုကွၢ်ပှၤဖိၣ်ဃဲဆီဒံၣ်တဂၤအံၤ တဲဝဲဒၣ် လီၤသးကညီၤဒိၣ်မး တဲဝဲဒၣ် မ့ၢ်ဘၣ်မၤဒ်လဲၣ် ခါခါသံအါ တထံၣ်န့ၣ် ထိၣ်ပှၢ်ထူခံဘ့ၣ်ဒီး အပၢ်ဒ့ၣ်တဘ့ၣ်န့ၣ်ဒုး ပှၤဒ်န့ၣ်ဒုး ယကနဲၣ်နၤတၢ်တမံၤ မၤသံလီၤနသးတဂ့ၤ ဝံသးစူၤ တထံၣ်ဒုး မ့ၢ်တထံၣ်န့ၣ်ဒုး အံၤ တဲဝဲဒၣ်ဟံးန့ၢ်ယဖိအ့ၣ်အံၤ တထံၣ်န့ၣ်ဒုး အါ တဲဝဲဒၣ်သးတလိၣ်ဖိဘၣ်သးခးသံအါ မၤ ဒ့ၣ်ဃ့ဝံသးစူၤအီၤန့ၣ် တထံၣ်န့ၣ်ဒုး ပှၤဝဲနဲၣ်ဂီၤဒၣ်အဖိအ့ၣ်လီၤန့ၣ် ဒီးထူလဲလဲနၤတကိၣ်လိၣ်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 န့ၣ် က့ၤဝံၤန့ၣ် တဲဝဲဒၣ် ဖိဒိၣ်ဆီဖါဆီဒံၣ်ဧၢ, တဲဝဲဒၣ်နက့ၤဝံၤ နတၢ်ဒီး နတၢ်တအိၣ်တယၢၤဘၣ်န့ၣ် လဲၤဆါအီၤလၢ စီၤပၤဝ့ၢ်န့ၣ်, အံၤ တံၤကဟဲလီၤနၤတၢ်တပူၤန့ၣ် ပှၤ ဒ်န့ၣ်ဒုး မၤဘၣ်ဘၣ် တဲဝဲဒၣ် နမ့ၢ်ဟ့ၣ်လီၤယၤဒီး ယကမၤသံလီၤသးဒီးနတအဲၣ်ဧါ, တဲဝဲဒၣ် တၢ်တဂ့ၤဘၣ်န့ၣ် မၤတဂ့ၤ ဒ်ဒီး မ့ၢ်တၢ်လီၤ အဟဲဝဲထံထီၣ်န့ၢ်ဝဲဒၣ်ဒီးအဃဲၤအဲၣ်ဒီးတၢတဖျၢၣ်နီၤ တဲဝဲဒၣ်န့ၣ်, တၢတဖျၢၣ်ဒုး ပှၤဖးဒိၣ်ညီ ထံထီၣ်ဝဲဒီးတၢတဖျၢၣ်န့ၣ် ဝံၤလံ, ဘျီဒုးတ့ၢ်န့ၣ်ဒုး ပှၤတဲဝဲဒၣ်ခဲဂီၤဒုး ယကဘၣ်က့ၤဒၣ်နၤလီၤ တဲဝဲဒၣ်တံၤဒ့ၣ်ဧၢ, ဒီးက့ၤအီၤတခီ နဟးကြီဟးကမီၤကါဂ့ၤ, နဟဲတၢ်ဘၣ်လၢတၢ်မုာ်တၢ်ဒူလၢတၢ်ရဲၣ်ကျါ တဲဝဲဒၣ်တၢ်အံၤပှၤဟဲလၢထံလၢခွံ တတုၤနီတဘျီဘၣ်, နဲဒၣ်အံၤနဟဲထီၣ်ဒီးန့ၣ် ပှၤတၢ်ကီတၢ်ခဲ တဲဝဲဒၣ်, ယံာ်ဘျီဒုး အတံၤဖုအီၤကၠီၤလီၤ ကၠီၤလီၤဘျီဒုး ပၢ်တံၤန့ၣ်ဒုး ဝဲလဲၤဝါန့ၣ် အံၤယကပာ်န့ၢ်နၤ, နမ့ၢ်ဟဲလၢခံန့ၣ် ယကပာ်န့ၢ်နၤအံၤ ပှၤဟဲနာ်က့လၢဆံခွံလၢကယၤလၢကထိန့ၣ် ပှၤတထံၣ်ဘၣ် ယကပာ်နၤတၢ်နွံပူၤအံၤ တဲဝဲဒၣ်, မ့ၢ်တထံၣ်န့ၣ်ဒုး ဝဲဝံတထံၣ်န့ၣ် သ့လီၤ သ့လီၤ သ့လီၤသ့လီၤဝဲပှဲၤဝဲအသိၣ်ကွီၢ်ပူၤန့ၣ်ဒုး ပၢ်တၢ်တပူၤဒုးလၢာ်ညီနၤတထံၣ်န့ၣ်ဒုး, လၢာ်ဘျီဟးက့ၤဝံပာ်လီၤဝဲဃဲကလးတထံၣ်န့ၣ်ဒုး, ဟးက့ၤဝံပာ်လီၤဝဲဘျီဒုး အိၣ်နၤတထံၣ်န့ၣ်ဒုး မုၢ်ဆ့ၣ်ထီၣ်ဘျီဒုး တဲတကိးဒၣ်ဒီးဒ့ၣ်ဝဲဝဲဘျံးခိၣ်ဟးက့ၤနၤက့ၤ, ဟးက့ၤတုၤလၢအလီၢ်မံတတီၤ အီၤတတီၤတီၤဘျီဒုး တၢ်ဟဲကၠီလံ ပှၤဒီးတဲဝဲဒၣ်ဒီး တဲဝဲဒၣ်သးကမၤသံလီၤသးသ့အီၤဒီးဒ့ၣ်ဒွ့ၣ်တအ့ ဒ့ၣ်ဒွ့ၣ်န့ၣ်ကအဲၣ်ဝဲလဲၣ် တၢ်သံတၢ်ပှၢ် တမိၣ်သးထံၣ်ဝဲ တဲဝဲဒၣ် အီၤ မ့ၢ်ကန့ၣ်ဒီး ဝဲဟးက့ၤဒ့ၣ် အီၣ်လဲၤမံတၢ်န့ၣ်ဘၣ်ဒီးကတံာ်သးလၢဃုသီသီလၢအဆံမးတကးအံၤဘၣ်, ဟးက့ၤလံ, တထံၣ်န့ၣ်ဒုး ပၢ်အဖံကွၢ်ကၠိဟးက့ၤလၢဃုာ်ခိၣ်နၤ, မ့ၢ်ကလံၤဖိဒုး တထံၣ်ညါအံၤဒုး ကဟးက့ၤဘုအတၢ်ဖံးတၢ်ညၣ်တပူၤတပြၢၤနၤ, ခိးကွၢ်, ခိးကွၢ်အလံၤဖိဟးက့ၤ ဟးက့ၤ ဟးက့ၤတုၤဘျီဒုး ပၢ်အဖံဧၢ တဲဝဲဒၣ်အံၤဒုး ပဘၣ်ပာ်တၢ်တခါအံၤမ့ၢ်ဂ့ၤ နတဲဒီးအံၤဒီးမတၤဒ်လဲၣ်, ပှၤတထံၣ်န့ၣ်ဒုး ဝဲကုၢ်ဒီးကွၢ်ထူဝဲဘီပာ်လဲၤလဲၤန့ၣ် ပၢ်ကလံၤဖိဧၢ ဒီးတဲဝဲဒၣ် နလဲၤထံၣ်န့ၢ်နက့ၤန့ၣ်လၢအါလၢန့ၣ်တဲဝဲဒၣ်, အအံၤဒုး ယဘၣ်လဲၤဝံဒံး, တဲတထံၣ်န့ၣ်ဒုး အ့ ဒီးနကလဲၤဝံဒီး ပှၤတထံၣ်ဃီန့ၣ် တၢ်ဟူထီၣ်သါလီၤနၤ, တနံၤန့ၣ်ဒုး ပှၤအိၣ်ဒီးတသီဃ့သီဆူဒီးမ့ၤတိၢ်ဝံၤဘျီ လဲၤတိလၢလဲၤဝဲန့ၣ် လဲၤတုၤဝဲလၢန့ၣ်ဘျီဒီး တိလီၤသးဒီးအတံၤဒ့ၣ်ဒွ့ၣ်န့ၣ်ဒုး တဲတကိးတၢ်ဝံထီၣ်ဝဲတဝံဘျီဟးက့ၤ ဃးဖးဒိၣ်ယါန့ၣ် တဘျီတဝံ အီၤလဲၤဒၣ်န့ၣ် တုၤယဲၢ်ဝံလံ နထံၣ်န့ၣ်ဒုး အလဲၤဝဲတၢ်န့ၣ်တုၤယဲၢ်ဝံဘျီဒုး တထံၣ်ပၢ်တထံၣ်န့ၣ်ဒုး ဝဲအိၣ်ဘှံးအိၣ်သါနၤ တဲတံၤဒ့ၣ်ဒီး ယက့ၤမ့ၢ်တုၤအိၣ်ဘှံးနီၣ် တလါခံလါ တဲဝဲဒၣ် ယဟဲဒၣ်ဒုး ယမၤတ့ၢ်ဘၣ်ဧၢ ယသ့ၣ်ညါကွၢ်လၢနၤန့ၣ် တဲဝဲဒၣ် နဟဲဒီးနထံၣ်လီၤ တဲဝဲဒၣ် မ့ၢ်တထံၣ်န့ၣ်ဒုး ဒ်သိးလၢ ပှၤစီၤပၤအပျဲၢ်အဘီၣ်ကွၢ်ဒၣ်ထိၣ်အံၤ ဟးက့ၤယူၤကျဲလၢဟဲလံ တထံၣ်န့ၣ်ဒုး ပှၤစီၤပၤပျဲၢ်ဘီၣ်ဟဲဘျီဒုး ပၢ် တထံၣ်န့ၣ်ဒုး ဟဲတုၤဝဲလၢ ဖိဒိၣ် ဖိၣ်ဃဲဖးဆီဒံၣ်ဃုာ်န့ၣ် ဟဲတုၤလၢဖိဒိၣ်ဖိၣ်ဃဲဖးဆီဒံၣ်ဃုာ်လံ တထံၣ်န့ၣ်ဒုး ဟဲတုၤဘျီဒုး ပၢ်မုၢ်ဘၣ်ဖဲန့ၣ်နၤ ဟဲတုၤဝဲမုၢ်ဘၣ်ဘျီဒုး ပှၤအံၤ တဲဝဲဒၣ်ဖိဒိၣ်ခွါဖးဖၢ တဲဝဲဒၣ်မ့ၢ်ပှၤကိးကဲနၤယၤလဲၣ် အါ တဲဝဲဒၣ် ယအိၣ်တၢ်ဝဲဒုး ယဖံယူန့ၣ်မံၤလၢဖးဆီဒံၣ်လီၤနၤ တဲဝဲဒၣ် ပှၤ တထံၣ်န့ၣ်ဒုး ဝဲအိၣ်ထံၣ်န့ၣ်ဒုး မုၢ်ဟါလီၤဖီအီၤတ့ၤအီၣ်ဝံၤ ကးဝဲဒၣ်တံၤသ့ၣ်ဧၢ မ့ၢ်သုကလဲၤဝံၤလဲၣ် အါ ယဝဲဒၣ်ဒုး ယဟဲလူၤထိၣ်ပှၤထူလီၤ တဲဝဲဒၣ် စီၤပၤဖိမုၢ်ဘၣ်သးအီၤ ဒီးသးထံၣ်မးန့ၣ် တဲဝဲဒၣ်တၢ်ဟးက့ၤက့ၤယူၤလၢန့ၣ် သ့ၣ်ညါဘၣ်တၢ်ဟးက့ၤက့ၤယူၤလၢန့ၣ် နထံၣ်န့ၣ်ဒုး မ့ၢ်ကန့ၣ်ဒီးကန့ၣ်က့ၤယူၤ မုၢ်ဆ့ၣ်ထီၣ်ဂီၤ ပှၤမူၤဆိတဂီၢ်န့ၣ် ဖီအီၣ်ဒီးမ့ၤ ဖီအီၣ်ဒီးထံလဲၤဆူညါန့ၣ် ဟးဃုဟးဃုကွၢ်ဝဲတၢ်ဟးက့ၤလဲၤ ဝဲတတီၤတီၤ တတီၤတီၤန့ၣ် လဲၤဝဲတတီတီ တတီတီဘျီဒုးပၢ် တထံၣ်န့ၣ်ဒုး ဒ်သိးလၢဖိၣ်ဃဲန့ၣ် လဲၤဒီးလံ တထံၣ်န့ၣ်ဒုး ဖိၣ်ဃဲဖးဆီဒံၣ်လဲၤဝံၤဒီးလံ နၤဒ်တဘှံးဟးက့ၤ ပှၤတထံၣ်ဘၣ် အဝဲလဲၤနၤဂ့ၤတဂၤန့ၣ် ပှၤဒ်သိးမုဆိန့ၣ် လဲၤတုၤလီၤဖဲဖဲဖးဆီဒံၣ်တၢ်တိၢ်ဝဲဒၣ် ဂုၢ်န့ၣ်နၤ ပၢ်ဂုၢ်ဖးဒိၣ်ဟဲဘျီဒုး ပၢ် တထံၣ်န့ၣ်ဒုး သုဝဲစံၣ်ပြံပြါခးဝဲဂုၢ်ဖးဒိၣ် ဂုၢ်ဖးဒိၣ်အီၣ်ဝံၤထံၣ်န့ၣ်ဒုး လၢာ်ကၠီ ဖဲကလ့နၤဘၣ်ညီနွံဂၤ လၢာ်လံ တထံၣ်န့ၣ်ဒုး ဝံၤဘျီဒုးပၢ် တထံၣ်န့ၣ်ဒုး လၢာ်ဘျီဒုး ဖိၣ်ဃဲတဂၤန့ၣ် က့ၤဝံၤ က့ၤဝံၤဝဲဒၣ် ဒ်သိးလၢအဝဲဒၣ် အထူနွံပူန့ၣ်ဒုးလၢာ် ညီန့ၣ်အဃးနွံဖျၢၣ်န့ၣ် လၢာ်ဒုးအိၣ်ဖဲန့ၣ်လီၤ. အိၣ်ဝဲဖဲန့ၣ်ဒုး ပှၤအိၣ်ဝဲယံာ်တသီခံသီ ပှၤဟဲဒီးတဒူၣ်လံ တဲဝဲဒၣ် ပှၤဟဲဒီးတဒူၣ်ဘျီဒုး ဟဲကၢန့ၣ် ထိၣ်ဒုးဟးက့ၤယူၤကျဲဖဲအံၤ တဲညါကလဲၣ် တဲဝဲဒၣ် တလဲၤဘၣ်တဲတီၤ ဖဲန့ၣ်ဒုး တနံၤတခီန့ၣ်နၤ အဖံန့ၣ်ဒုး တဲဝဲဒၣ်တၢ်လံၤဖိ ပအိၣ်ကဒုး ပအိၣ်တသ့အီၣ်တသ့ဘၣ် တဲဝဲဒၣ် ပကလဲၤဝံဆါထိၣ်အ့ၣ်လၢစီၤပၤဝ့ၢ်ပူၤန့ၣ် မ့ၢ်နကအဲၣ်ဒီးကသ့ၣ်ညါ ဒီးယသံဒ့ၣ် တဲဝဲဒၣ် ဖဲကလဲၤမၤဒီး ဝံဒီးဖဲအဖံဝံန့ၢ်နၤဒ် လဲၤ တထံၣ်န့ၣ်ဒုး အဖံန့ၣ်ဒုး လဲၤကိးနတမၤထိၣ်အ့ၣ်ဧါ ထိၣ်အ့ၣ်ဒီးဖံတိၣ်နိတဂၤ ပှၤအိၣ်လၢပှၤဒၢးခီဒီး မ့ၢ်အတပံမးတကၠီၣ်ဘၣ် အဖံတဂၤဒီး ဟးကိးဒီးနတမၤထိၣ်အ့ၣ်ယၤ တမၤထိၣ်အ့ၣ်ယၤ ယလံၤဖိ သုတပှ့ၤထိၣ်အ့ၣ်ယၤဒီးဖံ ထိၣ်အ့ၣ်မၤမ့ၢ်မုာ်ယါဒီး ထိၣ်အိၣ်ဖျူဒီးနမၤန့ၢ်အ့ၣ် တထံၣ်န့ၣ်ဝံဝဲဒၣ်လဲၤလဲၤလဲၤတုၤလၢ စီၤပၤဖိမုၣ်တဂၤဟးလီၤနၤ ပှၤဒ်န့ၣ်လီၤဒုး တၢ်လံၤမုၣ်တၢ်လံၤခွါသ့ၣ်ဧၢ သုတပှ့ၤထိၣ်အ့ၣ်ဧါ တဲဝဲဒၣ်ပှ့ၤဒီးပၢ် ဒ်န့ၣ်အဝဲဒုး တကျၢၤဘၣ် ဒ်န့ၣ်ဒုး စီၤပၤဖိမုၣ်ဝဲဒီး ပျဲဖံတဲဝဲဒၣ်နၤဆါထိၣ်အ့ၣ်ဒုး ယကကွၢ်ဝဲယဲ တဲဝဲဒၣ်ဒ်န့ၣ်ဝဲလဲၤကုၢ်ဒီးခိၣ်ဘီပာ်နၤ ပှၤစီၤပၤဖိမုၣ်ဒုးသ့ၣ်ညါလံ ထိၣ်ပှၤထူခံဘ့ၣ်န့ၣ်ဒုး တၢ်ဝဲဒုးအအ့ၣ်ဧါသု တထံၣ်ဒုးပှၤဒ်သိးလၢ အဝဲဒၣ်ဖိဒိၣ်ဖိၣ်ဃဲ ဖးဆီဒံၣ်အီၤဒုး ယံာ်ဘျီန့ၣ်ဒုး အဖံန့ၣ်ဆါဝဲန့ၣ်ဒုး စီၤပၤဖိမုၣ်တဲအီၤ ဖံဖံဧၢ တဲဝဲဒၣ် နကဆါက့ၤ တကလိၣ်ဆံးအါလဲၣ် တဖျၢၣ်ဆံးအါလဲၣ် တဲဝဲဒၣ် သ့ၣ်ညါလဲၣ် တဲဝဲဒၣ်လံၤမုၣ်ဧၢ ကွၢ်လၢအဝဲဒၣ် နကဟ့ၣ်လီၤလီၤနၤ ပှၤ က့ၤထီၣ်ဒုးအီၤန့ၣ် က့ၤပာ်လၢအပၢ်မဲာ်ညါတၢ်ဖံပူၤ ပၢ် တဲဝဲဒၣ်ပၢ်ကစၢ်ဧၢ တဲဝဲဒၣ်ဖံတဂၤဒုးဟဲဆါထိၣ်အ့ၣ်အံၤ ဒီးဖိမုၣ်ဒီးထိၣ်အ့ၣ် နကမၤထိၣ်အ့ၣ်ဒီး ဒ်လီၤ တဲဝဲဒၣ် ပၢ် တထံၣ်န့ၣ် လဲၤတုၤလီၤဒီးပှၢ်အံၤအံၤဒီး ဖိမုၣ်ဧၢ တၢ်ဒုးထိၣ်အ့ၣ်မ့ၢ်ဝဲလဲၣ် ဒီးတၢ်ထူဝဲဒီးတၢ်ဖံတဂၤတဲဟးဆါဝဲထိၣ်အ့ၣ် တဲဝဲဒၣ် ပှၢ်စီၤဖိမုၣ်ကီးခးမါဘၣ်လံ နက့ၤ စီၤပၤဖိမုၣ်ခးမါဘၣ်ဘျီဒုး ပှၢ်တထံၣ်ဒုး မ့ၢ်ဖီၣ်ဃံးလၢဖိၣ်ဃဲတဂၤန့ၣ်ဒုး အဝဲဒၣ်ကဘၣ်သ့ၣ်ညါ တထံၣ်န့ၣ်ဒုး ပှၢ်တထံၣ်န့ၣ်ဒုး ပှၢ်ဝဲပှ့ၤနၤ ပှ့ၤတၢ်န့ၣ်ဒုး ပှၢ်ဘၣ်ဒီး က့ၤအီၤဒီးသ့ၣ်ညါဘၣ်ဒီဒူၣ်ဒီထၢပှၢ် တထံၣ်န့ၣ်ဒုး ဝဲဟဲဆှၢဝဲဖံန့ၣ်ဒ်နၤဒီး တၢ်တဝံချၢဒုး န့ၢ်က့ၤမးဒီးလ့ၣ်မ့ၣ်အူဒီးမီတီၤကါဒုး ပှၢ်ဟဲတသ့ဘၣ် ဟဲမ့ၢ်သ့ဒုး ပှၢ်စီၤဖိမုၣ်န့ၣ် ဒိးထီၣ်ဂီၤကၢ်ထီၣ်ဒၣ် ကဆီခံဒုး တၢ်အီၣ်တၢ်အီလၢလၢပှဲၤပှဲၤ နထံၣ်န့ၣ်ဒုးလၢဂီၤကၢ်ပူၤန့ၣ်ဒုး ပှၢ်တထံၣ်ဒုး ဂီၤကၢ်တၢ်အီၣ်တၢ်အီလၢလၢပှဲၤပှဲၤဘျီဒုး ပှၢ်မ့ၢ်တထံၣ်န့ၣ်ဒုး ဖးပျဲၢ်ဟဲလီၤနၤ ဖံဧၢ တဲဝဲဒၣ်က့ၤဒိးထီၣ်ကဆီလၢမ့ၢ်သိဖိကျါဖိမ့ၢ်တၢ်အီၣ်တၢ်အီဘျီဒုး ပှၢ်တထံၣ်ဒုး ဟဲဟဲဟဲဝဲဘျီဒုးတုၤလံ တထံၣ်န့ၣ်ဒုးတုၤဝဲဘျီဒုး ပၢ်ဒီးယဖံဒီးနၤက့ၤမးဒီး ကၠီၤလိၣ်ကစီၤပၤအဖိလံၤဘျီဒုးမ့ၢ်မၤဒ်လဲၣ် တဲဝဲဒၣ်သ့ၣ်သးမိၣ်သး ဟဲဟးလၢနိၣ်က့မး တဲဝဲဒၣ်စီၤပၤဖိမုၣ်တဒါဒီးခ့ဒီးပှၤပှၢ်အံၤဘျီဒုး အဝဲဟဲဟးလံ တထံၣ်န့ၣ်ဒုး ဟဲဟးဘျီဆ့ၣ်နီၤတကိးတဲတကိးဝဲဒၣ်န့ၣ်ဒီး မ့ၢ်နလဲၤန့ၢ်က့ၤ အဝဲဒၣ်ထိၣ်အ့ၣ်တလိၣ်ဖဲလဲၣ် ပၢ်အံၤ တဲဝဲဒၣ်ခွါမုၣ်ဧၢ တဲဝဲဒၣ်ဘၣ်လဲၤတၢ်ဒုးယံၤမး တဲဝဲဒၣ် နလဲၤလၢပှၢ်မုၢ်သီထိပူၤန့ၣ်ဒုးတဘိးဘၣ် တဲဝဲဒၣ်နဘၣ်သးနာ်က့ၤ ကၢ်သိးနၤဒုး နတၢ်အိၣ်ပာ်ဒုးတညီဘၣ် တဲဝဲဒၣ် ပှၢ် ပှၤသ့ၣ်န့ၣ်ဒုး ဒ်သိးလၢထိၣ်န့ၣ်ခံဘ့ၣ်န့ၣ်ဒုး ယမ့ၢ်န့ၢ်ဘၣ်ဒုး မ့ၢ်နၤအံၤဒုး တဘၣ်ကိၢ်တဘၣ်ဂီၤဘၣ် နၤသ့ၣ်န့ၣ်ဒုး ပှၤမ့ၢ်ဒ်လဲၣ်နၤဒုး အါ မ့ၢ်နၤသ့ၣ်န့ၣ် ဒ်သိးလၢထိၣ်ခံဘ့ၣ်ဒုး ဝဲမ့ၢ်န့ၢ်အီၤဒုး ပှၤ တဲဝဲဒၣ်မ့ၢ်ဘၣ်လဲၤဒုး ပှၤယလဲၤတဂၤတမုာ် တဲဝဲဒၣ်လဲၤမံဒီးကသ့ၣ်လဲၤဒိးအါ ပှၤ နကွဲပှၤအါဒုး နပျဲၢ်လၢာ် ဝဲန့ၣ်တၢ်အိၣ်လၢကျဲတၢ်အိၣ်ခိးမ့ၢ်အါန့ၣ်န့ၣ်ဒုး ပှၤဟးမ့ၢ်တထံၣ်န့ၣ်ဒုး မၤတဘၣ်လၢၤ နၤသ့ၣ်န့ၣ်ဒုး ဟးပျဲၢ်အိၣ်ခိးဒ်န့ၣ် ပိာ်ကဲကးဝဲအိၣ်တဘူးဘၣ် တဲဝဲဒၣ်န့ၣ် လဲၤတုၤအဖီလီၤဒုး ဒ်သိးလၢအဝဲဒၣ် ဖိၣ်ဃဲဖါဆီဒံၣ်အီၤဒုး ယမ့ၢ်လဲၤပျးနၤဒုး ပှၤ နကဘၣ်လဲၤပှၤကညီဒုး လဲၤလၢခီၣ်ကဘူၣ်ဧါ ကတၢ်က့န့ၣ် ပအိၣ်ဒီးပတိၢ်တလိၣ်ဒိတကးဒီးဘီၣ်သိၣ်ဒီးတၢ်သူဒီးဂုၢ်ဒီးတၢ် တၢ်ပှၤလဲၤလၢအခံအခွံ တဲဝဲဒၣ် ခွါမုၣ်ဧၢ လဲၤလၢအခံခွံန့ၣ် လဲၤကန့ၢ်ဧါ တဲဝဲဒၣ် အါ အဝဲဃ့လဲၣ် နၤသ့ၣ်န့ၣ်ဒုး ပှၤအံၤ မ့ၢ်လဲၤ မ့ၢ်ကသါကအဲၣ်ဒိးလဲၤကွၢ်တၢ်လီၤ တဲဝဲဒၣ် တၢ်ခွါမုၣ်ဧၢ လၢလၢနကလဲၤကွၢ်န့ၣ် အအံၤ ယကဟ့ၣ်လီၤပျးနၤအဒံၣ်အဲၣ်အအ့ၣ် အိၣ် ခွါမုၣ်လဲၤကွၢ်ဝဲအရီၣ်အပူၤန့ၣ်ဒုး ကပီၤပာ်နၤသ့ၣ်န့ၣ် ပှၤခွါမုၣ်တဲအီၤ ဒ်မိၣ်သးန့ၢ်လၢအမိၢ်ပှၢ်န့ၣ် နၤတဲဝဲဒၣ်အါ လဲၤ ညီဒီးဒ်လဲၣ် တၢ်ပှၤအိၣ်ဒၣ်န့ၣ်ဒုး ပှၤယုၢ်ဂၤဒုးဒ်သိးခွါမုၣ်န့ၣ် အီၣ်ဘၣ်လၢအီၣ်မ့ၤအီထံလၢၤဘၣ် နၤဒုးတနံၤနံၤ တနံၤနံၤဒုး ပှၤဖိၣ်ဃဲဆီဒံၣ်ကီၢ်အံၤအံၤဒီးတၢ်တလိၤပျိၢ်ဒီး မိၣ်သးတၢ်တဂၤဒုးတအီၣ်မ့ၤအီထံ ယံာ်ဒုးပှၤဖိမ့ၢ်သံဒီးဝဲ ယတိာ်ယဒဲဒုးဂီၤပျုၤပြးလံ တၢ်အံၤယဖံဧၢ အါ သ့ၣ်ညါဘၣ်အၢ တဲဝဲဒၣ်ခွါမုၣ်ဧၢ အီၣ်က့ၤနမံၤ မၢလီၤအါထီၣ်ဒီးနကဆီဒီးတဒုခံဒုဒီးန့ၣ်ဒီး ပှၤဒ်န့ၣ် မၢလီၤထီၣ်ဝဲပျဲၢ်ဘီၣ်ဒီးတၢ်အီၣ်တၢ်အီ တထံၣ်န့ၣ်ဒုး လဲၤဝဲန့ၣ်ဒုး မုၢ်ဆ့ၣ်ဒီးတနံၤဒိးထီၣ်ဒီးကသ့ၣ်ဒီးကဆီလဲၤလံ ဒ်န့ၣ်ဒုး လဲၤ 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 လဲၤမံတသီ ပၢ်ဂုၢ်ပှၤဒိၣ်ဟဲဒီးလံ ပၢ်တဲဝဲဒၣ်ဒီး အိၣ်လီၤကဆီဝံၤလီၤဒီး အတမ့ၢ်ဘၣ် တဲဝဲဒၣ် ဖါဆီဒံၣ်ဧၢ တဲဝဲဒၣ် ဒီးနဟဲမါဒီးပှၤကူဒီးပှၤညီထးခိၣ်ဝံၣ်သိအ့ၣ် အီၤဒံးတဲဝဲဒၣ် သးမိၣ်သးလဲၤထံၣ်လၢ အထိၣ်ပှၤသူတခံဘ့ၣ်န့ၣ် တဲဝဲဒၣ် သးမိၣ်သးထံၣ်ယကန့ၣ် တဲဝဲဒၣ် ပှၤ တထံၣ်န့ၣ်ဒုး ဝဲအီၣ်တသ့ဘၣ် တထံၣ်န့ၣ်ဒုး ဝဲမံတီန့ၣ်ဒုး ဖီအီၣ်တ့ၤအီၣ်ဖဲန့ၣ် အီၣ်ဝံၤလီၤတမံ ပူၤသ့ၣ်န့ၣ် လၢကသ့ၣ်ဒီး ကၠီကၢဃာ် လဲၤ အီၣ်ဝံၤမုၢ်ဆ့ၣ်ထီၣ်ဘျီ လဲၤလဲၤလဲၤတုၤဒီးလၢအလီၢ်န့ၣ် တသီဝံၤတသီ တသီဝံၤတသီန့ၣ် လဲၤဒီးတသီဘျီဒုး ကွၢ်ကၠိအတၢ်ဟးက့ၤမံလၢ ထီၣ်တုၤတၢ်တယါန့ၣ် တဲဝဲဒၣ်ခွါမုၣ် အမံလၢသ့ၣ်ခိၣ်ခံန့ၣ် ပှၤခွါမုၣ်ကီကွၢ်တထံၣ်န့ၣ်ဒုး ကပုၢ်ကဲၤကီလီၤအဲၣ်လီၤကွံ နထံၣ်န့ၣ်ဒုး ပှၤ မုၢ်ဝါထီၣ်ဘျီ လီၤတုၤကၠီမုၢ်ဆ့ၣ်ထီၣ်ဘျီဒုး လဲၤ လီၤထံၣ်န့ၣ်ဒုး လဲၤ လဲၤလဲၤဝဲတုၤဝဲလၢ ထံကမါဖးဒိၣ်လီၤန့ၣ် ပၢ် တထံၣ်န့ၣ်ဒုး ဝဲ ယဖိဒိၣ်ဆီဒံၣ် နပၢၢ်ထီၣ်ဒီးလံဧါအံၤ ဒီးနမၤဒီးပှၤကူပှၤကညီအါရၤလံ ပှၤ ပၢၢ် တၢ်မိၣ်သးအီၣ်န့ၣ်ဒုး စံၣ်လီၤလၢကီၤလၤဒ့တဂ့ၤနၤ တဲဝဲဒၣ်အံၤဒုး ပၢၢ်ဝဲကွၢ်န့ၣ် ပၢၢ်ဝဲကွၢ်ဒီး အဆးခိၣ်ထံလီၤကၠီပၢ် ပၢ် တထံၣ်န့ၣ်ဒုး အပျဲၢ်အဘီၣ်ဒုးတၢ် အတၢ်သီလဲၤလဲၤဒီး တထံၣ်န့ၣ်ဒုး ကွၢ် တထံၣ်န့ၣ်ဒုး အါ တဲဝဲဒၣ်ဖိဒိၣ်ဆီဒံၣ်ဧၢ တဲဝဲဒၣ်အံၤမ့ၢ်နဃုပၢ်အံၤ တဲဝဲဒၣ်ကစၢ်မုၣ်မီ တဲဝဲဒၣ် ဝဲတဂၤအီၤဒုး နတဘၣ်ကိးယၤလၢကစၢ်တဂ့ၤ တဲဝဲဒၣ် ယဘၣ်သးထံၣ်မီအီၤ တဲဝဲဒၣ်ဖိဒိၣ်မုၣ်ဧၢ နမ့ၢ်ဘၣ်သးထံၣ်ဒီး ခဲမုၢ်ဟါဒီးနသံဘၣ်လီၤ တထံၣ်န့ၣ်ဒုး မုၢ်ဟါလီၤထီၣ်လံ အဖိခွါ ဒီးအဖိမုၣ်န့ၣ်ဟးက့ၤလံ ဟးက့ၤလီၤဒုး ပၢ် အကွၢ်ဒၣ်ဒုး ကပုၢ်ရီလီၤအဲၣ်လီၤကွံ ယတဲဒၣ် ဖိမုၣ်ဒီးဖိခွါဧၢ တဲဝဲဒၣ် ပှၤစီၤပၤဖိမုၣ်တဒါ အဲၣ်ဒိးထံၣ်ဘၣ်သးလၢ ပၢ်ဒုးအီၤဒုး ထိၣ်ပှၤသူန့ၣ် ပၢ်ကိးလီၤဘျီဒုး ဝဲဟဲလီၤလီၤဒုး ဟဲလီၤကၠီၣ်လီၤဝဲတဘ့ၣ်ဘ့ၣ်ပှၤအံၤ အဝဲကွၢ်ထံၣ်န့ၣ်မ့ၢ်လီၤအဲၣ်လီၤကွံအပျဲၢ်ဘီၣ်န့ၣ် ပၢ် မ့ၢ်အဂ့ၤတၢ်အ့ၣ်ဆါလၢထူဒီး လဲၤလဲၤဒီး မ့ၢ်အဂ့ၤသံဝါလၢမၤတဘၢ လဲၤပှၤအံၤ တဲဝဲဒၣ် ဖါတံၢ်ဧၢ တဲဝဲဒၣ်အံၤ နထိၣ်ခံဘ့ၣ်ဒုး ယလီၤကီအံၤ နမၤဒီးဒ်လဲၣ် တဲဝဲဒၣ်ဒီး ယဖိဒီး နတၢ်ဒုးကျိာ်ဖုဝဲလဲၣ် တဲဝဲဒၣ် ပှၤတန့ၣ်ဒုးတဲအိၣ်တကိးတၢ်ဒ်သိးလၢစီၤပၤဖိမုၣ်န့ၣ် တသီဘုတသီ တသီနၤ ပှၤအံၤ ပှၤမၢအက့ၤ ဝဲတက့ၤလီၤ ပှၤမၢအီၣ်မံၤအီၣ်ကၠါ ကၠါလဲၣ် တံၤဧၢအံၤဒုး တၢ်မၤဝဲဒုးကျိာ်ဖုပၠးလဲၣ် တဲဝဲဒၣ်အံၤဒုး ဒ်ပှၤဖိမ့ၢ်သံ ဒ်မ့ၢ်သံဝဲမ့ၢ်ဟဲဒွဲၣ်တကိးဒုးပသံလၢာ် တဲဝဲဒၣ် အါ တန့ၣ် ဒ့ၣ်တဲအီၤ ဖိဒိၣ်မုၣ်ဧၢ က့ၤ တဲဝဲဒၣ် နတက့ၤဘၣ်ဒုး ကဲနကသံန့ၣ် အါ ဝဲတဂၤဃီဒုးမ့ၢ်တန့ၢ်နဖိခွါဒီးနဖိမုၣ်ဘၣ်ဒုး က့ၤအိၣ်တမုာ်ဘၣ် တဲဝဲဒၣ် ပှၤ တထံၣ်န့ၣ်ဒုး မ့ၢ်ကါအံၤ ဒ်ကတဲနၤ က့ၤလၢနဟံၣ်န့ၣ် က့ၤလၢနဟံၣ်န့ၣ် ကွၢ်လၢအဝဲဒၣ်တၢ်လီၢ်လီၤပၢၤနီတဘ့ၣ် လၢကွၢ်န့ၢ်ကမါတဖျၢၣ်ဖျးန့ၣ်န့ၣ် ဘူးလီၤဒီးထံန့ၣ် ထံမ့ၢ်လဲၤအိၣ်န့ၣ် ထိၣ်န့ၣ်လဲၤလီၤနၤ တဲဝဲဒၣ် ပှၤ မ့ၢ်ကမ့ၢ်အသံအါ မ့ၢ်က့ၤတခီ သံတဲ အံၤနကလီၤဒိသံ နကလီၤဘှးသံဘၣ်ကီး နဟဲတၢ်အံၤတၢ်ဒူတၢ်ကိးကျါ တၢ်တဂ့ၤတၢ်တဝါကျါ တၢ်ယူၤတၢ်ပျဲ တၢ်နါကျါလဲၤလဲၤလီၤ ယကလဲၤဒၣ်ဝဲ နခွးန့ၢ်ကမါမ့ၢ်ဝံၤန့ၣ် ပှၤဒ့ၣ်ဘ့ၣ်ဃီဒုးဟုးညီ ပှၤမၤဒ်လဲၣ် တဲဝဲဒၣ် ဖိဒိၣ်ဖးဆီဒံၣ်ဧၢ တဲဝဲဒၣ် နဟဲကိးဒၣ်ဒုး ကွၢ်လၢပှၤတၢ်လၢကၠီၤလိၣ်ကၠီၤပၤန့ၣ် တဲသံဒီးသံ တဲမူဒီးမူလီၤ တဲဝဲဒၣ် တဲသံဒီးသံ တဲမူဒီးမူလီၤ တဲဝဲဒၣ် နမၤယါဒုးကျိာ်ဝဲလဲၣ် တဲဝဲဒၣ်အံၤဒုး ပှၤဖိဒိၣ်မုၣ်ဧၢ က့ၤ ယကလဲၤဒၣ်ဝဲ နမ့ၢ်ထံၣ်လၢထိၣ်ခံဘ့ၣ်န့ၣ် ဟးက့ၤကၠီၣ်လီၤန့ၣ် ယၤန့ၣ်လၢ ကမါပူၤန့ၣ် ယအိၣ်ဖဲန့ၣ်လီၤ တဲဝဲဒၣ် မ့မ့ၢ်ကၠီန့ၣ်ဒီး ကၠီန့ၣ်ထံၣ်န့ၣ်ဒုး ကၠီၤပၤဖိမုၣ်ထံၣ်အီၤန့ၣ် ဘျံးခိၣ်ဟးက့ၤလီၤန့ၣ် ဟးက့ၤမုၢ်နၤတကး မုၢ်ဆါတကး ဟးက့ၤဟးက့ၤယံာ်ဘျီတုၤဝဲလၢအဟံၣ်န့ၣ် ဟးက့ၤတုၤဝဲလၢအဟံၣ်အဃီလံ တထံၣ်န့ၣ်ဒုးတုၤဘျီဒုး ပၢ်တဲဝဲဒၣ် ပၢ်ကစၢ်ဧၢ တၢ်လီၤပၢၤတအိၣ်နီတဘ့ၣ် ဒီးဖိမုၣ် ဒီးမဲာ်ညါန့ၣ်ဒုး တၢ်လီၤပၢၤဒုးနမၤကလၢၤဧါ တဲဝဲဒၣ် ပၢ်တဲဝဲဒၣ် လိၣ်ဖးလဲၢ်ယ့ၣ် ပှၤမ့ၢ်တထံၣ်န့ၣ်ဒုး ပှၤမၢဝဲဒၣ်ဖဲန့ၣ် သ့ၣ်ဖိဝၣ်ဖိအဂၢၤထံးန့ၣ် မၤမ့ၢ်ကနၤ တဲဝဲဒၣ် မၤကဆှဲကဆှီအခီၣ်ထံးမူနီၢ်နီၢ် တဲဝဲဒၣ်အံၤဒုး ပှၤဝဲကွၢ်ဝဲလီၤပၢၤမူနီၢ်နီၢ် တ့ဝဲကမါတဖျၢၣ်န့ၣ်ဒုး ခုၣ်ယုၢ်ကလးန့ၣ် ခုၣ်ယုၢ်ကလးဘျီဒုး ပှၤဒ်သိးလၢကမါတဖျၢၣ်န့ၣ်ဒုး ဘိလီၤဝဲထံလံ တထံၣ်န့ၣ်ဒုး တနွံန့ၣ်ဒုး ဒ့ၣ်ဟဲလံ တန့ၣ်ဟဲဖုဝဲဘီလီၤ ဘီလီၤ ဘီလီၤတုၤဝဲလၢအဖိဒိၣ်ဖးဆီဒံၣ် ဖိဒိၣ်ခွါ ဖိဒိၣ်ဆီဒံၣ်ဧၢ ဒီးဖုလီၤ တဲဝဲဒၣ် လဲၤဆှၢသးဒုး တဲဝဲဒၣ် ပှၤမုၢ်ဆ့ၣ်ထီၣ်တနံၤဘျီ အီၣ်မ့ၤအီထံဖဲန့ၣ်ဝံၤဘျီဒုး လဲၤဆှၢန့ၣ် လဲၤဆှၢဘျီဒုး လဲၤတုၤနဲၣ်လီၤဝဲအံၤ ကမါန့ၣ်လီၤ ပှၤဝဲကွၢ်ဒၣ်ဝး ဝးဝးန့ၣ် ကွၢ်ဒၣ်ဝးဝးဘျီဒုး အဝဲဖုလီၤလၢကမါပူၤန့ၣ် ပျုၤတကၠိဖိသ့ၣ်တခိၣ်ဟဲမဲထီၣ်လၢ အဝဲဒၣ်ထံခၢၣ်သးနၤ ထီန့ၢ်မဲာ်တမူတကိးန့ၣ် တထံၣ်န့ၣ်ဒုးဝဲအိၣ်ဖဲဂံၢ်ကျါန့ၣ် ပှၤဒ်သိးလၢစီၤပၤဖိမုၣ်န့ၣ်ဒုး ကါ တဲဝဲဒၣ် ဆီဒံၣ်ဧၢ တဲဝဲဒၣ် အအံၤဒုး ဟဲလံဧါ ဒီးဟဲတုၤယံာ်ထါလဲၣ် ဒီးနလဲၤဆှၢကွၢ်မၢ်နကမါန့ၣ် ဝဲလဲၤဆှၢကွၢ်ဝဲအကမါန့ၣ် လဲၤဆှၢကွၢ်ဝဲအကမါဒုး ပှၤတထံၣ်န့ၣ်ဒုး ပှၤမုၢ်ဟါလီၤထီၣ်လံ တ့လီၤဝဲဒီးအလီၢ်အကျဲ ကနၤ နထံၣ်န့ၣ်ဒုး တ့လီၤဝဲဒီးအလီၢ်အကျဲမုၢ်နီၢ်ဒုး ပှၤသ့ၣ်န့ၣ်လီၤဆီဝဲတထူၣ်န့ၣ် သ့ၣ်လီၤဆီထူၣ်ဒုး ဘၣ်ဂၢၤခီၣ်ထံးမ့ၢ်မုၢ်နီၢ် ဖိၣ်ဃဲဆီဒံၣ်တဲအီၤ အဝဲဂၢၤခီၣ်ထံးမုၢ်မုၢ်နီၢ်နီၢ် တထံၣ်န့ၣ်ဒုး မုၢ်ဆ့ၣ်ထီၣ်ဂီၤလီၤဒုး ပှၤဝဲကွၢ်ထိၣ်ဟးက့ၤလံ ဟးက့ၤကၠီၣ်လီၤအိၣ်ဘှံးအိၣ်သါဘျီ ယူၤလီၤမၢ်ဒုး ယူၤလီၤမၢ်လီၤဒုး ဘၣ်ခိးကွၢ်ဒီးလၢမုၢ်ဟါနၤဒုး အဝဲယူၤယူၤထီၣ်မုၢ်ဟါဟးက့ၤဘျီမံ ဖဲန့ၣ်နၤ မံဖဲန့ၣ်ဘျီဒုး ပှၤအဒ့ၣ်ဘ့ၣ်န့ၣ်ဒုးအိၣ်ဖဲန့ၣ် တထံၣ်န့ၣ်ဝဲလီၢ်ခီၣ်ထံးဂ့ၤမး နတထံၣ်န့ၣ်ဒုး တသီခံသီဘျီဒုး ပၢ်တဲဝဲဒၣ်ပၢ်ဧၢ လဲၤကွၢ်ကွၢ်ထိၣ်အံၤန့ၣ် မ့ၢ်ကအိၣ်ထီၣ်တဘျုးလံယၤ တဲဝဲဒၣ် ဒုးအပၢ်လဲၤကွၢ်ကစၢ်အံၤ ထိၣ်ခံဘ့ၣ်ဒုးအံၤတပူၤတပြၢၤ မ့ၢ်ထူမ့ၢ်စ့လဲၤလဲၤလီၤ တထံၣ်န့ၣ်ဒုး ဒ်သိးလၢအပၢ်ဒုး ဝ့ၢ်ဒိၣ်ထီၣ် ဒိၣ်ထီၣ်နၤထံၣ်န့ၣ်ဒုး ဝ့ၢ်ဒိၣ်ထီၣ်ဒုး အဝဲသးပ့ၤနီၣ်ဖိဒိၣ်ဖးဆီဒံၣ်လံ, နၤတ့ၢ်န့ၣ် ပှၤဒ်သိးလၢ ကၠီၤပၤဖိမုၣ်နီၢ်သဒါဒုး ပှၤတ့ၢ်ဒုးလဲၤန့ၢ်ဒၣ်ဒုး ဒ့ၣ်တဲအီၤဒုး ကလဲၣ် တဲဝဲဒၣ်ဖိဒိၣ်မုၣ်ဧၢ နတၢ်အံၤဒုး ယဟးက့ၤအိၣ်ဒီးနၤဒုး နတၢ်အံၤဒုးတထံၣ်လၢၤဝဲဒၣ် ယဖိဒိၣ်ခွါဖးဆီဒံၣ်လဲၣ် နတၢ်ဒုး ဖးဆီဒံၣ်မ့ၢ်တဘၣ်အီၤဒုး ယအိၣ်သ့ပၠးလဲၣ် ပှၤ တဲဝဲဒၣ်အတမ့ၢ်ဘၣ် တဲဝဲဒၣ်တံၤဧၢ ဖးဆီဒံၣ်န့ၣ် တၢ်တမ့ၢ်ပှၤကျိာ်ပှၤကျါဒီး အါ ပှၤတကျိာ်ဘၣ်ဒုး နတဘၣ်တဲဘၣ်ဒီး ကိးမုၢ်ကီၢ်သံးသုတဲလိာ်သးကလဲၣ်တၢ်န့ၣ် ဒ့ၣ်န့ၣ်တဲအီၤန့ၣ် တဲဝဲဒၣ် ပှၤကိးမုၢ်ကီၢ်သံးဒုး တဲတဲမး တဲဒၣ်ပှၤလဲၤဃုစၢၤထိၣ်မ့ၢ်ဘၣ်န့ၣ် သးကအဲၣ်လၢသးဖိသးဝၤ တဲဝဲဒၣ် ပှၤတထံၣ်န့ၣ် ဒ်သိးလၢ ဖးဆီဒံၣ်န့ၣ်ဒုး ပှၤ ကၠီၤပၤဖိမုၣ်သဒါကွၢ်တဂ့ၤဧါ နတၢ် ဖိၣ်ဃဲဒီးဖိၣ်ဃဲတလဲၤလဲၤ ဆဲခိၣ်ဒီးဆဲခိၣ်တလဲၤလဲၤ အါ တဲဝဲဒၣ်တံၤဒ့ၣ်ဧၢ သးတမၤဝဲလဲၣ် တဲဝဲဒၣ်သးလံၣ်သးဖျဲးန့ၢ်အီၤဒၣ် လီၤတၢ်ပှၤဖိၣ်ဃဲပှၤဆဲခိၣ် ပှၤတချုးမိၢ်ကၠိ တချုးပၢ်ဒီး နကမၤဒ်လဲၣ် တဲဝဲဒၣ်တၢ်န့ၣ်ဒီး တၢ်ဘျုးတအိၣ်တၢ်ပိၢ်ကအိၣ်ဝဲလဲၣ် အ့ တၢ်ကန့ၣ်ဒုး ယဲဒုးတအဲၣ်ဒိးဘၣ်ဒ့ၣ်ဒီးပှၤ တဲဒီး ယံာ်လီၤဒုး ဖးဆီဒံၣ်န့ၣ်အိၣ် လၢတီၤလၢဒဲလီၤနၤဒ်န့ၣ် အိၣ်ဘျီဒုး ဒ်သိးလၢမုၢ်ဟါန့ၣ် ဒ့ၣ်တဘ့ၣ်န့ၣ်က့ၤလၢအအိၣ်န့ၣ် က့ၤအါကလဲၣ် ဖိဒိၣ်ဆီဒံၣ်ဧၢ နလဲၤအိၣ်ဒီး တဲလၢပှၤ န့ၢ်ဘၣ်ဒီးအ့ ဒီးတၢ်တအဲၣ်ယၤဘၣ်ဆိ မ့ၢ်အဲၣ်ဒိးယၤဒီးခဲကိး အတန့ၢ်လၢနထိၣ်န့ၢ်လၢနလံၣ်ဘၣ် ကဒုးသံလီၤ မ့ၢ်ကကိးသံလီၤဒီးသးဒီးဘျီဒုး လီၤပျံၤလီၤဖုးဘၣ်သးယ့ၣ် တဲဝဲဒၣ်တံၤဧၢ တဲဝဲဒၣ်ပှၤတသ့ဘၣ် တၢ်မၤ ဒ်သိးလၢကၠီၤပၤဝဲဒုး တၢ်အလံၣ်အီၣ်လီတၢ်ဧဲ တဲဝဲဒၣ် နဝဲအံၤ နတလံၣ်အီၣ်လီတၢ်ဘၣ် နလဲၤလၢပအိၣ်န့ၣ်ဒီး နလဲၤလၢယိယိတီတီ ထိၣ်တဘ့ၣ် နတခးအီၣ်ဘၣ်လံၣ်တဒု တခးအီၣ်ဘၣ်အဃိန့ၣ် ယကွၢ်လီၤပှၤဒ်သိးလၢ ဖိၣ်ဃဲဖးဆီဒံၣ်အီၤဒုးသ့ၣ်ညါလဲၣ် တဲဝဲဒၣ် ဒီးတၢ်တဲနၤဆါလဲၣ် တဲဝဲဒၣ်ဖိဒိၣ်ခွါဆီဒံၣ် တဲဝဲဒၣ်ပှၤတချုးမိၢ်ကၠိပၢ် ပှၤဖိၣ်ဃဲဆဲခိၣ်ဒီး တဲဝဲဒၣ်ပှၤတထံၣ်န့ၣ်ဒုး ဒ့ၣ်န့ၣ်ဒုး ယူၢ်လီၤကစု သူပျဲၤသ့ဝဲဒုး ပၢ်တဲဝဲဒၣ်အံၤဒုး နကဘၣ်က့ၤအိၣ်ဘူးလီၤယဲနၤဒ်န့ၣ် တဲဒ့ၣ်တဲအီၤ နကဘၣ်က့ၤအိၣ်ဘူးလီၤက့ၤ မ့ၢ်ဘၣ်က့ၤအိၣ်ဘူးလီၤဒီးက့ၤ တထံၣ်န့ၣ်ဒုး ပၢ်တထံၣ်န့ၣ်ဒုး တဲဝဲဒၣ်တမ့ၢ်ဘၣ် တဲဝဲဒၣ် ခွါကၠီၤပၤဖိမုၣ်ဧၢ တဲဝဲဒၣ် ဟဲထုးန့ၢ်ကွၢ်ယၤဘုဖိဟုဖိယဲ တဲဝဲဒၣ် ယကလဲၤအါ တဲဝဲဒၣ် လဲၤထုးဘုဖိဟုဖိမုာ်ဝဲလဲၣ် တဲဝဲဒၣ် တကဲလီၤတကြၢးသးဘၣ် တဲဝဲဒၣ် ပှၤတထံၣ်အီၤန့ၣ် ဒ့ၣ်ကနၣ်ဟီလံ ပှၤဒ်န့ၣ်ဒုး တထံၣ်လၢ အဝဲဒၣ် တၢ်ဃၢၤန့ၣ်နၤ ဒ့ၣ်အဃုဆှၣ်ဃုဆှၣ်လီၤ အိၣ်နၤဖဲတၢ်တလိၣ်အံၤ တဲဝဲဒၣ်သးဟဲက့ၤအိၣ်ဒီးနၤသ့လီၤ တထံၣ်န့ၣ်ဒုး ပှၤ ဒ်သိးလၢဖိၣ်ဃဲဖးဆီဒံၣ်န့ၣ်ဒုး ဟးက့ၤအိၣ်လၢဝ့ၢ်ပူၤဒီး အဝဲဒၣ် အတၢ်တအဲၣ်ဘၣ် ကၠီၤပၤဖိမုၣ်တအဲၣ်ဘၣ် ဟးက့ၤလိၣ်လိၣ်တအဲၣ်ဘၣ် ယံာ်ဘျီကၠီၤပၤဖိမုၣ်လဲၤနဲၣ်လီၤန့ၢ်အလီၢ်လၢ တၢ်တဘၣ်ဘၣ်န့ၣ်လၢဝ့ၢ်ဃၢၤန့ၣ်ယလီၤ လဲၤနဲၣ်လီၤလၢအဝဲဒၣ်ဒ့ၣ်လဲၤပျီန့ၣ်ဒုး လဲၤအိၣ်ပှၤဒၢးအိၣ်ဒုးအိၣ်ဝဲတဖျၢၣ်ဃံဖျၢၣ်ဒ့ ဘူးဝဲလၢပှၢ်မုၢ်သီတိကလိဘျီဒုး အဝဲလဲၤအိၣ်ဖဲန့ၣ်လီၤထံၣ်န့ၣ်ဒုး တ့ထီၣ်ဝဲဒၢးဒၢးအလီၢ်မၢက့ၤကၠီၤပၤအီၤမၢတန့ၢ်လၢၤ ပှၤတထံၣ်ဒုး ပှၤဒူဖိသဝီပှဲၤန့ၣ်ဘၣ်ဒီး တဲပျးတၢ်န့ၣ်အခါန့ၣ်ဒုး လ့ၣ်ဖိကျီၢ်ဖိကအိၣ်ထီၣ်လံဧါဒီး ပှၤတဲဝဲဒၣ်မုၢ်ဂၤသ့ၣ်ဧၢ တဲဝဲဒၣ် အအံၤဒုးမ့ၢ်ပှၤဆါအီၣ်ဆါတၢ်အိၣ်ယၤအါအိၣ် ပှၤဆါကသ့ၣ်ကဆီသ့ၣ်မးအိၣ်ယၤ အါအိၣ်မုၢ် တဲဝဲဒၣ်ပှၤတထံၣ်န့ၣ်ဒုး ဒ်သိးလၢဖိၣ်ဃဲဆီဒံၣ်န့ၣ် က့ၤဝံန့ၢ်ညီအထူန့ၣ် တဝံ က့ၤဝံန့ၢ်ညီအထူတဝံန့ၣ် ထံၣ်န့ၣ်ဒုး ဟဲဟးဃုလဲဒီးကဆီ ဒ့ၣ်တဲအီၤနဘၣ်ဃုလဲဒီးကဆီန့ၣ် ပှၤတဂၤစံး ပှၤကလဲတထံၣ်ဂၤစံး ပှၤကိးန့ၢ်အီၤပှ့ၤဒိၣ်သံ ပှၤထံၣ်န့ၣ်ဒုးလၢတထ့ဖုဖီရၤကဆါကွံာ်အကဆီခံဒု ကဆါကွံာ်အကဆီခံဒုန့ၣ် ကဆီခံဒုန့ၣ် မ့ၢ်ဒူတဲာ်ကီၢ်ဒုးနဘၣ်တဲဘၣ် ပၢဒီးပှၤလဲၤဟ့ၣ်လီၤဘျီဒုးဒီး ပှၤဖီၣ်ဘၣ်ဘူၣ်ဝဲဒၣ်န့ၣ် ပှၤတဲအီၤတဘူၣ်ဘၣ်ဆိ က့ၤပအးဒီးနၤဝံၤလံဘျီဒုး နမၤဘၣ်ဒ်န့ၣ် ပှၤတထံၣ်န့ၣ်ဒုး အကွၢ်ပှၤထံၣ်လီၤဒုး ပှၤဝဲဖီၣ်နါကၠိထီၣ်ယဲနၤ ယံာ်ဘျီတန့ၣ်ဒုး န့ၢ်ဒီးပှၤဖဲန့ၣ်တဂၤယဲ ပှၤခံဂၤန့ၣ်ဒုး လဲၤထုးန့ၢ်ဝဲဟံၣ်ထူၣ် ဝၣ်တဒိးန့ၣ် ထုးဝဲဒၣ်ဝံၤလၢာ်လံ, တထံၣ်န့ၣ် ခူၣ်လီၤတ့စၢၤ အတမူအတကိးတ့အီၤ ကဲထီၣ်ဟံၣ်ဖးဒိၣ်တဖျၢၣ်ယဲနၤတဲဒၣ်န့ၣ်, ကဲထီၣ်ဟံၣ်ဖးဒိၣ်တဖျၢၣ်ဒုး တထံၣ်န့ၣ်ဒုး ဖးဖျၢၣ်အိၣ်လံ, တထံၣ်န့ၣ်ဒုး ထီၣ်ကွံာ်ဝဲဘျီ လဲၤထုးကွံာ်အဘုအဟု အကျိၣ်ဖိစ့ဖိ အထူဖိအလွဲဖိ လဲၤထုးအါက့ၤပာ်ဖှိၣ်ဝဲဘုဖိဟုဖိ တ့ထီၣ်ဝဲဒီး အလီၤစၢ်နၤ, နၤတထံၣ်န့ၣ်ဒုး တ့ထီၣ်ဝဲမုၢ်မုၢ်နီၢ်နီၢ် တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤဘၣ်, တ့ထီၣ်န့ၢ်ဝဲဒၣ်အလီၢ်ဘျီဒုး ဝဲဟးက့ၤဝဲအိၣ်ဖဲန့ၣ်လီၤ တထံၣ်န့ၣ်ဒုး အဝဲအိၣ်ဘျီဒုး ပှၤတထံၣ်န့ၣ်ဒုး ဝဲတယိတတီဒီး ဖိၣ်ဃဲဖးဆီဒံၣ်ဒီး ပှၤတထံၣ်န့ၣ်ဒုး ဒ်သိးလၢအဝဲထူဖိစ့ဖိဘျီန့ၣ်ဒုး ပှၤတ့ထီၣ်န့ၣ်ဒီးအဖီ ပှၤထိၣ်အ့ၣ်ဆီအ့ၣ် အထိၣ်ခံဘ့ၣ်န့ၣ် အအ့ၣ်ဒုး ဘၣ်တဲဘၣ်က့ၤဖိဝဲလၢအဝဲအိၣ်န့ၣ် တ့ထီၣ်ဝဲဘုပီသ့ၣ်ဘၣ်သ့ၣ်မတၤပှၤ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး ပှၤဒ်သိးလၢတထံဖိမုၣ် တထံဖိမုၣ်အိၣ်တဂၤက့ၤ နထံၣ်န့ၣ်ဒုး တထံဖိမုၣ်တဂၤန့ၣ်ဒုး တထံၣ်န့ၣ်ဒုး ပှၤအဝဲကွၢ်ဖိၣ်ဃဲဖးဆီဒံၣ်ဂ့ၤ နထံၣ်န့ၣ် ကွၢ်ဖိၣ်ဃဲဖးဆီဒံၣ်ဂ့ၤဒုး ပှၤကအဲၣ်ကကွံန့ၢ်အီၤဒုး မုၢ်မုၢ်နီၢ်နီၢ် နထံၣ်န့ၣ် ယံာ်ဘျီဒုး တၢ်လံၤဖိဆီဒံၣ်ဧၢ တဲဝဲဒၣ် နမ့ၢ်မၤနမါဒီးမၤဖံးဒီးခီတကဲတကီ, တၢ်တအိၣ်ယီၢ်တၢ်တအိၣ်ဆူၣ်အီၣ်ဘၣ် တဲဝဲဒၣ်, နမ့ၢ်မၤဒီးမၤ ဒီးပှၤ ယံာ်ဘျီဒုး ပှၤဟဲကၠါစဲး နဟဲကၠါစဲး ယၤကၠါစဲးဘျီဒုး ဖိၣ်ဃဲဖးဆီဒံၣ်အဲၣ်လီၤ တထံၣ်န့ၣ်ဒုး အဲၣ်ဘျီဒုး ပှၤ တထံၣ်န့ၣ်ဒုး အဲၣ်ဝဲဘျီဒုး ဖျီသးဝံၤလံ, တထံၣ်န့ၣ်ဒုး ဖျီသးဝံၤဘျီဒုး ပှၤ တထံၣ်န့ၣ်ဒုး အဝဲလဲၤကွၢ်ထိၣ်အ့ၣ်အီၤဒီး ထိၣ်တအ့ၣ်လၢၤဘၣ် ထိၣ်အ့ၣ်န့ၣ် ဟးက့ၤလၢ ဖိဒိၣ်ဖးဆီဒံၣ်အိၣ်လီၤနၤ, ဟးက့ၤတ့ထီၣ်ဝဲဒၣ်ဒီးဘုမုၢ်ဒီးဘုဖီကၠါနါနၤ တ့ထီၣ်န့ၢ်ဝဲဒၣ် ဖိဒိၣ်ခွါဖးဆီအ့ၣ် အဘုဖီသဲးမတၤသဲး ယံာ်ဘျီဒုး ပှၤ အဝဲကွၢ်သ့ၣ်တထူၣ်န့ၣ် လီၤဘဲ ပှၤဒီး သ့ၣ်တထူၣ်ဒုး လီၤဘဲဒုး ယံာ်ထိၣ်အိၣ်တမုာ်လီၤ လဲၤလူဝဲဒၣ်အဂံၢ်အထံဒီးပှၤ တထံၣ်ဒုးအိၣ်တမုာ်လၢၤဘၣ် ထိၣ်ဒုးပှၤ ယံာ်ဘျီဒုးလီၤမၢ် ကမါအီၤတကဲထီၣ်လၢကမါလၢယံာ်ဘျီထိၣ် အီၣ်တၢ်က့ၤကၢ်ယံာ်ဘျီဒုး ကမါဟဲက့ၤပီထီၣ်လၢ အဝဲဒၣ် ဖးဆီဒံၣ်အိၣ်န့ၣ် အဒၢးမဲာ်ညါန့ၣ်ဒုး ယံာ်ဘျီအကမါအိၣ်ထီၣ်တဖျၢၣ်ယံာ် နထံၣ်န့ၣ် တဘၣ်ခူၣ်ဘၣ် ယံာ်ဒီးအတၢ်လဲၤထီၣ်တကဲးကဲး ကဲးကဲးနထံၣ်န့ၣ်ဒုး လဲၤထီၣ်ထီထီၣ်ဝဲန့ၣ် တထံၣ်န့ၣ်ဒုး ဖးလဲၢ်ဖးထီ တထံၣ်န့ၣ်ဒုးဒီးပှၤ တထံၣ်န့ၣ်ဘၣ် ဒ်သိးလၢ ထိၣ်ခံဘ့ၣ်ဒုး သ့ၣ်လၣ်ဒီးဟဲမဲထီၣ်က့ၤဒီးလၢ အသီဒီးလၢ မူခိၣ်နၤပှၤ စီၤပၤဖိမုၣ်ဟးကၢ်ကွၢ်ပှၤ ယံာ်ဘျီဒုး ကျိပျုၤဝဲလဲၣ် ထိၣ်ခံဘ့ၣ်အီၤလီၤမၢ်ဒ့ၣ်တဘ့ၣ်အီၤလီၤမၢ်ပၢ ဟးက့ၤဂ့ၤထီၣ်က့ၤလၢ အဝဲဒၣ် ဖိၣ်ဃဲဖးဆီဒံၣ်အိၣ်ဃီနၤဧၢ, တထံၣ်န့ၣ်ဒုး ပှၤမ့ၢ်ယံာ်တီဖးမ့ၢ်ဒုးထိၣ်ဒုး အ့ၣ်ဆါလီၤလူဖှိၣ်လၢအဝဲဒၣ် ဘုဖီပူၤ ဘုဖီပူၤန့ၣ် လူဖှိၣ် လူဖှိၣ် လူဖှိၣ်ဖဲ အဝဲအိၣ်ဒၣ်တဂ့ၢ်တကျီန့ၣ်နၤဒ်န့ၣ်, ပှၤတဲဝဲဒၣ်ပအိၣ်ဒၣ်အံၤမ့ၢ်ဒၢးဆံးအါလဲၣ်, ပှၤတဲအီၤဒၢးအိၣ်လၢအဖျၢၣ် 60-70 အါဒီး တထံၣ်န့ၣ်ဖိဒုးခဲဂီၤဒုးဟဲဂီၤ တထံၣ်န့ၣ်ဒုး မုၢ်ဆါအီၤတနံၤဘျီဒုးဟဲတုၤ အမူအတကိးဟဲတုၤဘျီဒုး ဝဲဟ့ၣ်လီၤဝဲဒၣ် ထူန့ၣ် တဂၤတနၤ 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 ဒၢးဖျၢၣ်70 န့ၣ် ထူအနၤ 70 န့ၣ် တထံၣ်န့ၣ်ဒုး ယၢၤလံ တထံၣ်န့ၣ်ဒုး ပှၤတကနူၤကနၣ်လၢၤပှၤ တထံၣ်န့ၣ်ဒုး မၤဟးတိၢ်ဟ့ၣ် မၤအပျဲၢ်လဲၤထၢနၤဒီဒူၣ်ဒီထၢပှၤ တထံၣ်န့ၣ် ပှၤတမၤဘူးလၢ ပှၤကၠီၤလိၣ်ပှၤကၠီၤပၤဘၣ်နၤ တထံၣ်န့ၣ်ဒုး ပှၤဟဲက့ၤတ့ဟံၣ်ဘူးထီၣ်ဧၢ နအိၣ်ဒီးကၠီၤပၤဘျုးအိၣ်ကိးဧါ တဲဝဲဒၣ် နအိၣ်ဒီးကၠီၤပၤဒီး တနီၤလီၤပှၤထူယါဘျီ အိၣ်လၢအဝဲဒၣ်ပပာ်ကဲပကစၢ်လၢဖိဒိၣ်ဖးဆီအ့ၣ် ဖးဆီဒံၣ်အသး နတဲဝဲဒၣ် ပှၤပပာ်ကဲပကစူၤကစၢ်လၢပှၤ တနံၣ်တဝီ ယံာ်ဘျီဒီး ပှၤဟးက့ၤအီၤဒီး အိၣ်ဝဲ ကၠီၤပၤကွၢ်ပျဲၢ်ဘီၣ်ဒုး ကျိၤပျုၤကျိၤစှၤဘၣ် တထံၣ်န့ၣ်ဒုး ပှၤဟးက့ၤအိၣ်အါထီၣ်လၢ အံၤလံ တထံၣ်န့ၣ် ပှၤဟးအိၣ်ဆီတ့ဆီဟံၣ်သဲကဘှါဝး ထံကမါန့ၣ်နထံၣ်န့ၣ်ဒုး ဝးဝးထံကမါလံ တထံၣ်န့ၣ်ဒုး ပှၤတ့ဆီယါန့ၣ် ပှၤ တထံၣ်န့ၣ်ဒုး ပှၤတကမၣ်ဃုာ်လၢ အမူကံမၤယၤသဲး ပှၤမၤဃုာ်လၢကၠီၤပၤဘၣ်. ထံၣ်န့ၣ်ဒုး ပှၤတမၤဃုာ်လၢကၠီၤလိာ် ပှၤမၤဃုာ်လၢ ထံၣ်ဒုး ပှၤဒိထီၣ်ကျိၤကျၢကျၢနၤ ဖဲဟီၣ်ကဝီၤဖဲအံၤဒုး အအံၤဒုး ပဒိထီၣ်ကျိၤဝံၤလံ အံၤဒုး ပကပာ်ထီၣ်ကၢ်ကၠီၤပၤလီၤ. တဲဝဲဒၣ်ဒီးသုကၠီၤပၤအိၣ်သုပာ်အါ, ကၠီၤပၤကၢ်သိး ကၠီၤပၤ ကၠီၤပၤတပၤန့ၣ်ဒုးတကျိၤပျုၤဘၣ် တဲဝဲဒၣ်ဒ် ဒီးတကျိၤဝဲဒ်လီၤဧါ, ပကပာ်ဟးက့ၤကၠီၤပၤလၢနၤနၤ တဲဝဲဒၣ်. မ့ၢ်တဲထံၣ်န့ၣ်ဒုး မုၢ်ဆ့ၣ်ထီၣ်နမံၤပှၤဒိထီၣ်မိၢ်လံ, ဂုၤဂုၤလၢအအိၣ်ပျဲၢ်အိၣ်ဘူးခီၣ်ထံး ပှၤဒိမိၢ်ဘၣ်မလဲၣ် သ့ၣ်ညါလဲၣ် တဲဝဲဒၣ်. တထံၣ်န့ၣ် မုၢ်ဆ့ၣ်ထီၣ်နဘျီဒုး ပှၤ ထံၣ်န့ၣ် ပှၤပာ်ထီၣ် ဖိဒိၣ်ဆီဒံၣ်လၢကၠီၤပၤလံ, ထံၣ်န့ၣ် ဖိဒိၣ်ဆီဒံၣ်ဘျီ တၢ်အဝဲပျဲၢ်ဘီၣ်တအိၣ်လၢၤဒီး ဟဲက့ၤအိၣ်ဖှိၣ်ဝဲလၢဖိဒိၣ်ဆီဒံၣ်အိၣ်တကလၢၤ, ထံၣ်န့ၣ် ဟဲက့ၤအိၣ်ဖဲန့ၣ်ဒုးဒၣ် ပှၤတဲအီၤတဘူၣ်လၢၤကၠီၤပၤ, ပှၤတဲအီၤတဘူၣ်လၢၤ ဝဲမ့ၢ်တဲသံဒီးသံ, တဲမူဒီးမူလီၤနၤ ထံၣ်န့ၣ် ပှၤမ့ၢ်တထံၣ်န့ၣ်ဒုး နမၤသ့သ့ဧါ, တထံၣ်န့ၣ်ဒုး ပှၤပျဲၢ်ပှၤထံၣ်န့ၣ်ဒုး တနံၣ်န့ၣ်ဒုး နီၤလီၤပျဲၢ်ထူတဂၤ အစ့အကျိၤမ့ၢ်အကသ့ၣ်အကဆီ ဒုးနမၤတဘၣ်ဘၣ်, မ့ၢ်အတုၤမုၢ်နၤသံၣ်ဘိ ဝးဝး အဝဲဒၣ်အဟံၣ်အခီပျဲၢ်ဘီၣ်ဒီးအကျီၢ်လၢဟဲက့ၤအိၣ်ရၢၢ်န့ၣ်ဒုး ပှၤကၠီၤပၤဒုး ပှၤတထံၣ်န့ၣ် ဒ်သိးလၢပှၤကၠီၤလိၣ်ကၠီၤပၤဒုး အါ ပှၤဝဲဒုးအိၣ်ပှၤဘၣ်ဝီစံၣ်ဘၣ်ဝီဟးထီၣ်နၤဧၢ ပှၤတဲ, အိၣ်ဖဲန့ၣ်ဒုး မၤပတၢ်လီၢ်တၢ်ကျဲပှၤ ပှၤဟဲကွၢ်ဒံးဒုး အဂီၤပျုၤဝဲလဲၣ် ပှၤတၢ်န့ၣ်ဒုး ဟဲကွၢ်ဂီၤပျုၤယါလီၤ တထံၣ်န့ၣ်ဒုး အပျဲၢ်အဘီၣ်တအိၣ် သီၣ်ထီၣ်တဂၤ သီၣ်ထီၣ်တဂၤဂၤဒီး အဘျုးအိၣ်ဝဲလဲၣ် အိၣ်ဒီးနၤကၠီၤပၤဧၢ, ကဲလၢကၠီၤလိၣ်ကၠီၤပၤထူ တနံၣ်တနၤမး နဟ့ၣ်လီၤပှၤတကဲဒီးအံၤ ပှၤဟ့ၣ်လီၤပှၤတနံၣ်တနၤ, တနံၣ်တနၤမးမး, တထံၣ်န့ၣ် မ့ၢ်အကွံန့ၣ်ဒုးဂ့ၤထီၣ်လံ, အတိၢ်ခံဘ့ၣ်န့ၣ်ဒုး အ့ၣ်ဆါ အ့ၣ်ဆါလီၤန့ၢ်အီၤမးမး, တထံၣ်န့ၣ် ကၠီၤပၤတပၤန့ၣ်ဒုး အမံၤတအိၣ်အသၣ်တအိၣ်လၢၤဘၣ်, တထံၣ်န့ၣ်ဒုး ကၠီၤပၤတပၤန့ၣ်ဒုး ပှၤ တထံၣ်န့ၣ်ဒုး ကၠီၤပၤလဲၤမဲာ်ဆှးဝဲဒၣ်ဒီး အဝဲဒၣ်တထံၣ်န့ၣ်ဒုး ပှၤ ကၠီၤပၤဖိမုၣ်ဟဲလီၤဒ်အီၤဒုး ပှၤ ဟဲကွၢ်ဒ်အီၤဒုး အဝဲမဲာ်ဆှးဝဲဒီးဖိဒိၣ် ဖးဆီဒံၣ်ဘျီဒုး အဝဲက့ၤထီၣ်စၢၤ သံလီၤဝဲကိးန့ၣ် မ့ၢ်အပၢ်ဒုး အပျဲၢ်အဘီၣ်အခ့အပှၤဒုး ပှၤတမၤဘူးဝဲအီၤနီတဂၤဘၣ်န့ၣ် အိၣ်ဝဲခူပျ့ၣ်ဘှ့ၣ်တဖျၢၣ်အပူၤန့ၣ်ဒုး တထံၣ်န့ၣ်ဒုး ဖိၣ်ဃဲဖးဆီဒံၣ်ကဲထီၣ်ကၠီၤပၤလံ, ကၠီၤပၤဖိၣ်ဃဲဖးဆီဒံၣ်, ကၠီၤပၤကတၢၢ် အဝဲဖဲတၢ်တလိၣ်န့ၣ် ပှၤကညီလၢကနၣ်ဖုဂုာ်မံၤလၤတၢ်လၢပျၢၤန့ၣ် မၤသ့အီၣ်သ့, မၤထီၣ်ထီပူၤဒုၣ်ပူၤဒါပူၤဆူးပူၤဆါခဲလၢာ်, တၢ်ဘျုးလီၤအိၣ်ဆူၣ်အိၣ်ချ့.